တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး ဒီးတနၤကျၢၤလီၤ. ပလဲၤခီဖျိအပှဲၤမၤဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ် ဒီးပလၢပှဲၤမၤဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ်လၢသးတဖျၢၣ်ဃီန့ၣ် ပအိၣ်ဘၣ်လၢအဂၢၢ်ဖိ ဒီးပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. အဆိလီၤ ပဝဲကစၢ်အဖိမုၣ်ဖိခွါသ့ၣ်တဖၣ်, ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲစ့ၢ်ကီး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤ, ဒီးပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ပမိၢ်ပၢ်ဖံဖုခိၣ်နၢ် ဒီပုၢ်ဒီဝဲၢ် တံၤဖိသကိးဖိ တနီၤအဂီၢ်ဒုန့ၣ်ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးလီၤ. အဘူးကတၢၢ်လီၤ ဒီးတနၤကျၢၤ ပလဲၤခီဖျိန့ၣ် ပလဲၤခီဖျိအပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ခီဖျိလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤတထူၣ်တတီၤအဃိသတးန့ၣ်, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့, လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ပအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤတၢ်သဘျ့, ဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး, မ်ကစၢ်သးဘိယွၤမံၤဘၣ် တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပဝဲကစၢ်ဖိမုၣ်ဖိခွါ လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ပကဒိးန့ၢ်ဘၣ်က့ၤ နီၢ်ခိဂံၢ်ဘါ နီၢ်သးအဂံၢ်အဘါ, တၢ်သူၣ်မံသးမုာ် တၢ်သူၣ်ခုသးခု လၢဟဲခီဖျိသးလၢကစၢ်သးဘိယွၤအအိၣ်, ဒီးပတၢ်အိၣ်မူခါဆူညါစ့ၢ်ကီး ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဂံၢ်ဆူၣ်ဘါဆူၣ်လၢကစၢ်သးဘိယွၤအပူၤ, မုၢ်လၢ်သးခုလၢကစၢ်သးဘိယွၤအပူၤ, ထီဘိတဘိယူၢ်ဃီဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးကစၢ်သးမုၢ်စီဆှံကစၢ်စ့ၢ်ကီး မၤတၢ်ဒီးပှၤကန့ၢ်ဝဲလၢလၢပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးညီမၤစၢၤပှၤ, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးမုၢ်တဂီၤအံၤလီၤ, ဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါပူၤစ့ၢ်ကီး, ပၢအီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးတၢ်ထုကဖၣ်သကွံာ်ကညးစ့ၢ်ကီး ကမ့ၢ်ဒၣ်ဝဲ တၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးဂီၤဆိၣ်ဂ့ၤဘၣ်, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလီၤ. ပၢ်ဧၢ, ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ ဖိမုၣ်ဖိမၢၤသ့ၣ်တဖၣ်လၢပကသးဝံၣ်စံးထီၣ်ပတြၢၤနၤကိးဒံနီၢ်ဂၤဒဲး, ပကလုၢ်သ့ၣ်တဖၣ်ဒ်န့ၣ်တမုာ်န့ၣ် ပအၢၣ်လီၤစ့ၢ်ကီးန့ၣ်လီၤ. ဆိၣ်ဂ့ၤပှၤ, ပသးဝံၣ်အီၤကန့ၢ်ကထီၣ်ဘၣ်ဂ့ၤ ပဘၣ်ဖီပှီၢ်ဝံသးစူၤ ဆိၣ်ဂ့ၤသးညီမၤစၢၤပှၤ, ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ဒီးပစဲးဖီကဟၣ်တၢ်အပီးအလီလၢ ပဘၣ်ဆိးကါအီၤကိးမံၤကိးမံၤဒဲး, ဒီး line connection သ့ၣ်တဖၣ်ကဂ့ၤဝဲဂ့ၤဂ့ၤကျဲၤဖီခိၣ်, ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢအအိၣ်လၢတၢ်လီၢ်ယံၤသ့ၣ်တဖၣ် ကနၢ်ဟူဘၣ်တၢ် ရှဲရှဲလဲလဲဖီခိၣ်အဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပလဲၤတၢ်လၢပဂံၢ်ပဘါတသ့ဘၣ်န့ၣ် ပသ့ၣ်ညါလီၤပသး, အဃိသးဝံသးစူၤလီၤ အိၣ်ဒီးပှၤ ပၢၤပှၤဆှၢပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤက့ၤပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ပထါသးဝံၣ်နီၣ်ဂံၢ်န့ၣ် အသီန့ၣ်တုၤဝဲဒၣ်လၢ 408, အသီ 408, ဖဲဒၣ်ယ့ၣ်ၡူးအသး, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိးပကွဲမုာ်စ့ၢ်ကီး ပခိၣ်ပနၢ်သ့ၣ်တဖၣ်, ပဒီပုၢ်ဒီဝဲၢ်ပဖိပလံၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ်သ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ဒီးဒ်န့ၣ်အသိး ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤညါအံၤ ပှၤလၢက့ၤခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်မူၡံအါလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသးလၢကစၢ်ယွၤအပူၤ, တချုးလၢတနံၤအံၤ ပလဲၤတၢ်က့ၤတၢ်ဖံးတၢ်မၤတၢ် လၢတၢ်အိၣ်တၢ်ဆိး လၢတၢ်ဖံးတၢ်မၤ လၢတၢ်အီၣ်တၢ်အီ လၢပတၢ်ဖံးတၢ်မၤဒၣ်ဝဲဒံးဘၣ်န့ၣ်ဒီး ပအးလီၤဆိဘၣ် တၢ်ဆၢကတီၢ်လၢကစၢ်ယွၤအစုပူၤ, ဒီးတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ လၢမုၢ်ဂီၤနၣ်ရံၣ်အံၤအဃိန့ၣ်ဒီး ပစံးဘျုးကစၢ်ယွၤလၢဟ့ၣ်ဒံးပှၤတၢ်မူအသး ဃုာ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢအကၢကီၢ်ဒီးပှၤ, ဒီးပစံးဘျုးဘၣ်စ့ၢ်ကီး ပှၤလၢအဘူၣ်သကိးဘါသကိးတၢ် လၢထံလီၢ်ကီၢ်ပူၤ ထံဂုၤကီၢ်ဂၤ လၢတၢ်လီၢ်ကိးဒံနီၢ်ဂၤဒဲး ပစံးဘျုးဘၣ်လိာ်သကိးပသးကိးဒံနီၢ်ဂၤဒဲးန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤန့ၣ် သးအိၣ်ဖးဖျါထီၣ်လံာ်စီဆှံထဲတဆၢ လၢပကဟံးန့ၢ်သးအတၢ်ဂံၢ်တၢ်ဘါ လၢဖျါဝဲဒၣ်လၢလံာ်တၢ်ကတိၤဒိ အဆၢဒိၣ် 30 အဆၢဖိ 5, လံာ်တၢ်ကတိၤဒိ အဆၢဒိၣ် 30 အဆၢဖိ 5, ယွၤအကလုၢ်ကထါန့ၣ် ကစြီဝဲကိးထံၣ်ဒဲးလီၤ. အဝဲဒၣ်မ့ၢ်ကတီၤတဘ့ၣ်လၢ ပှၤသန့ၤအသးလၢအီၤအဂီၢ်လီၤ. ယွၤအကလုၢ်ကထါန့ၣ် ကစြီဝဲကိးထံၣ်ဒဲးလီၤ. အဝဲဒၣ်မ့ၢ်ကတီၤတဘ့ၣ်လၢ ပှၤသန့ၤအသးလၢအီၤအဂီၢ်လီၤ. ဖဲလၢပဖးဖျါထီၣ်တဘျီဃီန့ၣ် ယနာ်လၢပဝဲကိးဂၤဒဲး လံာ်စီဆှံအံၤအတၢ်မ့ၢ်တၢ်န့ၣ် ပဖးအီၤကသ့ဒီးပကနၢ်ပၢၢ်အီၤစ့ၢ်ကီးန့ၣ်လီၤ. ဒီးတၢ်မ့ၢ်တၢ်တီ တၢ်ဂ့ၢ်လၢအမ့ၢ်ဝဲတီဝဲအိၣ်တခါလၢအမ့ၢ် တဘျီန့ၣ် ပှၤမၤလိဝဲဒၣ် တၢ်အိၣ်ဖှိၣ် ဒီတဖုညါတၢ်မၤလိလံာ်စီဆှံအတၢ်ရဲၣ်တၢ်ကျဲၤ, ဒီးဖဲန့ၣ်န့ၣ် သရၣ်တဂၤန့ၣ် အဝဲသံကွၢ်ဝဲဒၣ် ပှၤလၢအဟဲမၤလိ ကစၢ်ယွၤအကလုၢ်ကထါလံာ်စီဆှံလၢအမ့ၢ်တၢ်အိၣ်ဖှိၣ်ဖိ စးထီၣ်လၢအဒိၣ်တုၤလီၤလၢအဆံးကိးဂၤဒဲး လၢသုတၢ်အိၣ်မူအပူၤန့ၣ် သုပလၢၢ်ဘၣ်လၢ တၢ်လၢလံာ်စီဆှံန့ၣ် မ့ၢ်တၢ်အကါဒိၣ်ကစီဒီဧါ. ဖဲသရၣ်သံကွၢ်ဒ်န့ၣ်အဆၢကတီၢ်န့ၣ် ပှၤကိးဂၤဒဲးန့ၣ် အဝဲသ့ၣ်အၢၣ်လီၤဝဲ မ့ၢ်ဝဲ လံာ်စီဆှံန့ၣ်မ့ၢ်တၢ်အကါဒိၣ်လၢယဂီၢ်လီၤ. လံာ်စီဆှံန့ၣ်မ့ၢ်တၢ်လၢအစိာ်ကဖီယတၢ်အိၣ်မူလီၤ. လံာ်စီဆှံန့ၣ်မ့ၢ်တၢ်လၢအနဲၣ်လိယၤလီၤ. ပှၤတဂၤဘၣ်တဂၤန့ၣ် တဲသကိးဝဲန့ၣ်လီၤ. ဒီးပှၤအါဂၤနာ်က့န့ၣ် တူၢ်လိာ်ဝဲ မ့ၢ်ဝဲလီၤ. လံာ်စီဆှံန့ၣ် မ့ၢ်တၢ်အကါဒိၣ်ကတၢၢ်လၢပဂီၢ်န့ၣ် ပအၢၣ်လီၤဒီးပတူၢ်လိာ်ဝဲဒၣ်န့ၣ်လီၤ လၢတၢ်သးတဖျၢၣ်ဃီ. နာ်သက့န့ၣ်ဒီး လၢခံသရၣ်သံကွၢ်ကဒါက့ၤအသီတဘျီလၢ ကဲ သုပာ်လၢအဝဲမ့ၢ်တၢ်အကါဒိၣ်လၢသုဂီၢ်လံ, သုပာ်အီၤလံ. နာ်သက့န့ၣ်ဒီး လၢကိးနံၤဒဲးအီၤန့ၣ် ပှၤဖးအီၤအိၣ်ထဲလဲၣ်, ပှၤဖးအီၤအိၣ်ထဲလဲၣ်. လၢတၢ်ဂ့ၢ်တၢ်သံကွၢ်တၢတခါန့ၣ်န့ၣ် ပကတဲလဲၣ် မျးကယၤပှဲၤပှဲၤန့ၣ် ပှၤဘၣ်ပှၤအသး လၢမ့ၢ်တၢ်အကါဒိၣ်ကတၢၢ်လီၤန့ၣ် ပှၤတူၢ်လိာ်အီၤ. ဘၣ်ဆၣ်ဖဲလၢသရၣ်သံကွၢ်က့ၤလၢ သုတဲလၢအကါဒိၣ်လံ နာ်သက့န့ၣ်ဒီး လၢတၢ်အိၣ်မူကိးနံၤဒဲးန့ၣ် မ့ၢ်သုဖးအီၤကိးနံၤဒဲးကစီဒီဧါ. ဖဲန့ၣ်အဆၢကတီၢ်န့ၣ် ပှၤ မျးကယၤ 50 လီၤ, မျးကယၤ 50 န့ၣ် အဝဲသ့ၣ်အၢၣ်လီၤဝဲမ့ၢ် ပဖးအီၤကိးနံၤဒဲး ဒီးပဂုာ်ကျဲးစၢး ဖးစ့ၢ်ကီးအီၤလီၤ. အဝဲန့ၣ် အိၣ်တ့ၢ်မျးကယၤ 50 လီၤ. ဒီးလၢခံသရၣ်သံကွၢ်ကဒါက့ၤအသီတဘျီ, ကဲ သုဖးဝံၤလံ, သုဖးဝံၤဒီးသုတိၢ်န့ၢ်အီၤ ဒီးသုမူထွဲအီၤန့ၣ် မ့ၢ်အိၣ်ထဲလဲၣ်န့ၣ်, ဖဲန့ၣ်ဘျီန့ၣ် အအိၣ်တ့ၢ်လီၤ မျးကယၤ 20 လီၤ. မျးကယၤ 20 န့ၣ် မ့ၢ်လီၤ ပဂုာ်ကျဲးစၢးဖးအီၤ, ဒီးတသ့ဖဲအသ့န့ၣ် ပဂုာ်ကျဲးစၢးမူအီၤကစီဒီန့ၣ်လီၤ. ဒီးလၢခံသရၣ်သံကွၢ်ကဒါက့ၤ ပှၤလၢအမူဒ်လံာ်စီဆှံအတၢ်ကတိၤအသိးန့ၣ် အိၣ်ဝဲပှဲၤဂၤလဲၣ်န့ၣ် အဝဲတၢ်ကလုၢ်တသီၣ်က့ၤ နီတဘီလၢၤဘၣ်ဘၣ်နီၤ. ဖဲန့ၣ်န့ၣ် တၢ်လၢပမၤလိန့ၣ်န့ၣ် ပသ့ၣ်ညါဝဲကိးဂၤဒဲး လံာ်စီဆှံန့ၣ် ပနာ်အီၤလၢမ့ၢ်ကစၢ်ယွၤအကလုၢ်ကထါ, မ့ၢ်တၢ်မူလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးမ့ၢ်စ့ၢ်ကီးလံာ်လၢအစီဝဲဆှံဝဲ, ဒီးလံာ်လၢအတဲတၢ်တီတီလိၤလိၤ, တကွၢ်မဲာ်မတၤမးဘၣ်, လၢနမ့ၢ်ပှၤဒ်အံၤအဃိ ယကတဲဂ့ၤနၤဒ်အံၤ, လၢနမ့ၢ်ပှၤဒ်အံၤအဃိ ယကတဲအၢနၤဒ်အံၤန့ၣ် အဝဲတအိၣ်လၢလံာ်စီဆှံအပူၤဘၣ်. လံာ်စီဆှံန့ၣ် တဲဒၣ်တၢ်တီတီ တဲဒၣ်တၢ်လိၤလိၤ, နတူၢ်မ့ၢ်ကဲဒီးကဲ, မ့ၢ်တကဲဒီးတကဲလီၤ. အဝဲန့ၣ်ဘၣ်နီၤ. အဃိသတးန့ၣ်ဒီး ပဝဲနာ်က့န့ၣ် တဘျီဘျီပတၢ်မ့ၢ်တၢ်န့ၣ် ပသ့ၣ်ညါလၢတၢ်အကါဒိၣ်ကစီဒီ, ဘၣ်ဆၣ်လၢကိးနံၤဒဲးပတၢ်အိၣ်မူ တသ့ဖဲသ့ဒုဒီး ပဂုာ်ကျဲးစၢးဖးအီၤတ့ၢ်လံ, ဒီးပဂုာ်ကျဲးစၢးမူအီၤတ့ၢ်လံ, ဘၣ်ဆၣ် တုၤခဲအံၤဒုဒီး ပတလၢထီၣ်ပှဲၤထီၣ်ဒံးဘၣ်န့ၣ် အဝဲမ့ၢ်တၢ်တခါ လၢပဟံးန့ၢ်က့ၤသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢမုၢ်ဂီၤနၣ်ရံၣ်အံၤန့ၣ် တၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဒၣ် ယွၤအကလုၢ်ကထါန့ၣ်လီၤ. တၢ်ဂ့ၢ်တၢတဘီလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ယွၤအတၢ်ဟ့ၣ်အဂ့ၤကတၢၢ်လၢပဂီၢ်န့ၣ် မ့ၢ်လံာ်စီဆှံလီၤ. ယွၤအတၢ်ဟ့ၣ်အဂ့ၤကတၢၢ်လၢပဂီၢ်န့ၣ် မ့ၢ်လံာ်စီဆှံန့ၣ်လီၤ. အဝဲအံၤမ့ၢ်စ့ၢ်ကီး ပှၤကူၣ်ဘၣ်ကူၣ်သ့လၢအမ့ၢ် Abraham Lincoln အတၢ်ကတိၤဒိစ့ၢ်ကီးန့ၣ်လီၤ. ဒီးပဝဲနာ်က့န့ၣ် ပအၢၣ်လီၤတူၢ်လိာ်စ့ၢ်ကီးလီၤ. မ့တမ့ၢ်လၢပဖးဘၣ်လံာ်စီဆှံန့ၣ် တမ့ၢ်လၢပကတုၤထီၣ်ထီၣ်ဘး ဒီးပကသ့ၣ်ညါနၢ်ပၢၢ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ဟ့ၣ်လီၤအသးလၢပဂီၢ်စ့ၢ်ကီးဘၣ်န့ၣ် အဝဲအံၤပသ့ၣ်ညါ ဒီးမ့တမ့ၢ်လၢလံာ်စီဆှံန့ၣ် တၢ်ကမၤအသးဒီးပှၤ, တၢ်လၢပကဘၣ်လဲၤခီဖျိအီၤ, ဒီးမုၢ်နံၤခံကတၢၢ် အတၢ်ဆၢကတီၢ်ဘူးထီၣ်ဝဲန့ၣ်န့ၣ် တၢ်ကမၤအသးဒီးပှၤဒ်လဲၣ်န့ၣ် အဝဲအံၤလံာ်စီဆှံတဲဖျိဖျိဖျါဖျါခဲလၢာ်ခဲဆ့လီၤ. လံာ်စီဆှံတဲခဲလၢာ်ခဲဆ့လီၤ. မ်အီၤန့ၣ် တဘျီဘျီန့ၣ် ပဆိကမိၣ်လၢတၢ်အဒိဘၣ်နီၤ, တၢ်ဂ့ၢ်မ့ၢ်ဟဲထီၣ်လၢတၢ်ချၢတခါခါဘၣ်, ပဆိကမိၣ်အ့ တၢ်တခါအံၤတညီမးလဲၣ်နီၤ, တၢ်လဲၤခီဖျိတခါအံၤ ဟဲကဲထီၣ်အသးဒ်အ့လံယၤ, အခဲအံၤလၢပစိၤဆၢကတီၢ်ဒ်အမ့ၢ် မုၣ်ခွါတၢ်ဘၣ်ထွဲမ့ၢ်ဂ့ၤ, မုၣ်မုၣ်တၢ်ဘၣ်ထွဲ, ခွါခွါတၢ်ဘၣ်ထွဲ, တၢ်တတီတလိၤ တၢ်တဆီတထွံသ့ၣ်တဖၣ် ပဆိကမိၣ်လီၤလၢအအိၣ်လၢ ပစိၤပဆၢကတီၢ်ဘၣ်နီၤ. နာ်သက့န့ၣ်ဒီး တၢ်သ့ၣ်တဖၣ်အံၤခဲလၢာ်န့ၣ် အဝဲအိၣ်လၢလံာ်စီဆှံအတၢ်မ့ၢ်တၢ်တီအပူၤခဲလၢာ်ခဲဆ့လီၤ. အဃိသတးန့ၣ်ဒီး လံာ်စီဆှံန့ၣ် မ့ၢ်တၢ်ဟ့ၣ်အဂ့ၤကတၢၢ်လၢကစၢ်ယွၤဟ့ၣ်ပှၤ လၢလံာ်မးသဲအဆၢဒိၣ် 5 အဆၢဖိ 18 ဖဲန့ၣ်, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. အဝဲန့ၣ်မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢတဲပှၤ တၢ်လၢအကဘၣ်မၤအသး, ဒီးတၢ်လၢမၤတ့ၢ်အသး, ဒီးတၢ်လၢပကဘၣ်ကတဲာ်ကတီၤပသးဆူညါ, အဝဲအံၤခဲလၢာ်ခဲဆ့န့ၣ် အိၣ်လၢလံာ်စီဆှံအပူၤ လၢကစၢ်ယွၤအတၢ်ဟ့ၣ်ဝဲအံၤ ပဆိကမိၣ်လံာ်စီဆှံမ့ၢ်အိၣ်ဘၣ်ဖုးလၢ ယၤတဂၤယတၢ်ဆိကမိၣ်ဘၣ်နီၤ, လံာ်စီဆှံမ့ၢ်အိၣ်ဘၣ်ဖုးဒၣ်ထဲလၢကိၢ်လၤဝါကျိာ်န့ၣ် ဘၣ်ပဖးအီၤကဘၣ်ဒံးဧါ, ဘၣ်ပဖးအီၤကထီၣ်ဘးဒံးဧါ. လံာ်စီဆှံမ့ၢ်အိၣ်ဒၣ်ထဲလၢပယီၤကျိာ်ဒီး ဘၣ်ပကထီၣ်ဘးလၢပကဖးအီၤဒီးပကမၤလိအီၤဒံးဧါ. ဘၣ်ဆၣ် ပဝဲ ပှၤကူပှၤကညီဒီးကလုာ်ကိးကလုာ်ဒဲးန့ၣ် ပဘၣ်ဆိၣ်ဂ့ၤ ပအိၣ်ဒီးပလံာ်စီဆှံ လၢပှၤကညီကျိာ်, ဒီးလၢကညီကလုာ်အပူၤဒၣ်လဲာ်န့ၣ် လၢအကျိာ်ဒၣ်ဝဲန့ၣ် အိၣ်စ့ၢ်ကီးဒီး လၢအကလုာ်အပူၤဒၣ်လဲာ်န့ၣ် အိၣ်စ့ၢ်ကီးဒီးလံာ်စီဆှံ, ဒ်သိးလၢ ကယၤန့ၣ် ဒ်သိးလၢ ကယၤမိၢ်ပှၢ် ကယၤဖူ အဝဲသ့ၣ်ဒၣ်လဲာ်န့ၣ် အိၣ်ဒီးအလံာ်စီဆှံဖိလၢ ကယၤမိၢ်ပှၢ်ဒုးတအိၣ်ဒံးဘၣ် ကယၤဖူဘၣ်နီၤ, ကယၤဖူန့ၣ် အဝဲသ့ၣ် translate ဝဲဒၣ်လံာ်စီဆှံ, စီၤယအဲၣ်ဒိးတဲလၢ ပဝဲတနီၤပဂီၢ်န့ၣ် အခဲအံၤပဝဲလၢပမ့ၢ်ကညီစှီၤန့ၣ် ပဖးဘၣ်အီၤလၢပကျိာ် မ့ၢ်အိၣ်ဘၣ်ဖုးလၢကိၢ်လၤဝါကျိာ်န့ၣ် တမ့ၢ်လၢပကဖးအီၤစ့ၢ်ကီးဘၣ်. ဘၣ်ဆၣ်ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤသ့ၣ်ညါပတၢ်မ့ၢ်တၢ်အဃိသတးန့ၣ်ဒီး လၢကလုာ်အဖီခိၣ်ဒၣ်လဲာ်န့ၣ် ပအိၣ်ဘၣ်ဒီးပလံာ်စီဆှံ, ပဖးဘၣ်အီၤ, ဘၣ်ဆၣ်တၢ်လၢအမၤတံာ်တာ်ပှၤန့ၣ် ပဖးအီၤတမုာ်ဘၣ်. တဘျီဘျီန့ၣ် ပဖးအီၤလၢကၢၢ်ခုကၢၢ်ခု, တဘျီဘျီန့ၣ် ပဖးဝံၤဖးက့ၤအီၤ လၢပတၢ်လဲၤခီဖျိအပူၤဒၣ်လဲာ်န့ၣ် အိၣ်စ့ၢ်ကီးဝဲဒၣ်လၢပတၢ်မ့ၢ်တၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်စီဆှံန့ၣ် မ့ၢ်ကစၢ်ယွၤအတၢ်ဟ့ၣ်အဂ့ၤကတၢၢ် တၢ်ဟ့ၣ်လၢဟီၣ်ခိၣ်အံၤန့ၣ် ပပာ်ဖှိၣ်တၢ်လၢ ဘၣ်သ့ၣ်သ့ၣ် ပကဆိကမိၣ်လၢ တၢ်ဝဲအံၤဒုးတဟးဂီၤလၢၤဘၣ်, ဒ်အမ့ၢ်ကျိၣ်စ့, ထူဧိၤလွဲဧိၤ, ဟီၣ်ခိၣ်ညၣ်ထံး, တၢ်ပီးတၢ်လီ, ဟံၣ်ဃီ, ပဆိကမိၣ်လၢတၢ်သ့ၣ်တဖၣ်အံၤန့ၣ် ဟးဂီၤန့ၢ်ပှၤတသ့လၢၤဘၣ်, ကမ့ၢ်တၢ်လၢအဂၢၢ်ကျၢၤလၢ ပသးသမူတစိၤအံၤအဂီၢ်လၢပကသူအီၤစွဲအီၤလီၤ. ဘၣ်ဆၣ် တၢ်တဖျါမဲာ်အတီၢ်ပူၤန့ၣ် တၢ်သ့ၣ်တဖၣ်အံၤန့ၣ် ဟးဂီၤဝဲဒၣ်သ့န့ၣ် အဝဲအံၤန့ၣ် မ့ၢ်တၢ်လၢပနၢ်ပၢၢ်အီၤသ့ကိးဂၤဒဲး, ဒီးပနၢ်ပၢၢ်စ့ၢ်ကီးထီၣ်ဘးကိးဂၤဒဲး, နကျိၣ်နစ့ကအိၣ်ဒၣ်ဝဲထဲလဲၣ်အဒိ, မ့ၣ်အူမ့ၢ်အီၣ်ဘၣ်နဟံၣ်တၢ်ပာ်ခဲလၢာ်လီၤ. နတၢ်စုလီၢ်ခီၣ်ခိၣ်, နဟံၣ်နဃီ, နဟီၣ်ခိၣ်လၢနပှ့ၤအီၤကအိၣ်ဒၣ်ဝဲထဲလဲၣ်ထဲလဲၣ်, ကဘီယူၤမ့ၢ်ဟဲဘၣ်ဖုးလၢတၢ်သတူၢ်ကလာ်, နမ့ၢ်ဘၣ်ဃ့ၢ်န့ၣ် တၢ်နဘၣ်ပာ်တ့ၢ်တၢ်ခဲလၢာ်လီၤ. အဝဲအံၤတၢ်လၢ ပတ့အီၤအဘူးကတၢၢ်လၢပထံၣ်ဘၣ်လၢပမၤလိဘၣ်လၢကိးနံၤဒဲးဘၣ်နီၤ. စီၤတၢ်လၢအဂၢၢ်အကျၢၤန့ၣ်တအိၣ်ဘၣ်. ဘၣ်ဆၣ်တၢ်လၢအဂၢၢ်အကျၢၤန့ၣ်မ့ၢ်ဒၣ် လံာ်စီဆှံလၢပဖးအီၤ, လံာ်စီဆှံလၢပနၢ်ဟူဘၣ်အဂ့ၢ်, လံာ်စီဆှံလၢပတူၢ်ရူးဘၣ်အီၤ, အဝဲအံၤန့ၣ်ကမ့ၢ်တၢ်လၢအမူဝဲဒၣ်ထီဘိ, ဒီးတလီၤလံစ့ၢ်ကီးဘၣ်, တဟးဂီၤစ့ၢ်ကီးဘၣ်. မ့တမ့ၢ်လၢပနီၢ်ကစၢ်ဟးဂီၤအဃိန့ၣ် ဟးဂီၤစ့ၢ်ကီးတသ့ဘၣ်န့ၣ် အဝဲမ့ၢ်တၢ်လၢပဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ လၢကစၢ်ယွၤအကလုၢ်ကထါလံာ်စီဆှံန့ၣ် မ့ၢ်ကစၢ်အတၢ်ဟ့ၣ်အဂ့ၤကတၢၢ် လၢပဝဲပှၤကူပှၤကညီ ပှၤဟီၣ်ခိၣ်ဖိကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ် လံာ်စီဆှံန့ၣ် ဟ့ၣ်ပှၤတၢ်မူအတၢ်လဲလိာ်န့ၣ်လီၤ. ဟ့ၣ်ပှၤတၢ်မူအတၢ်လဲလိာ်န့ၣ်လီၤ. အဝဲအံၤန့ၣ် ယဒိးသန့ၤအီၤလၢ သရၣ် Billy Graham အတၢ်ကတိၤလၢတဲဝဲဒၣ် လံာ်တနီၤန့ၣ်ဟ့ၣ်ပှၤတၢ်သ့ၣ်ညါ ဒီးပကမၤတၢ်ဂ့ၤအဂီၢ်ဘၣ်ဆၣ် လံာ်စီဆှံတခီန့ၣ် မ့ၢ်လံာ်လၢအဟ့ၣ်ပှၤတၢ်မူအတၢ်လဲလိာ်န့ၣ်လီၤ. မ့ၢ်ဝဲတီဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်ဧ့ၤဘြံၤအပူၤနာ်က့န့ၣ် လံာ်စီဆှံကစၢ်ယွၤအကလုၢ်ကထါပာ်ဖျါဝဲလီၤတံၢ်လီၤဆဲး လၢလံာ်ဧ့ၤဘြံၤ 4:12 ဖဲန့ၣ် အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအကူၣ်တၢ်တဖၣ်န့ၣ်လီၤ. အဝဲအံၤစ့ၢ်ကီး လံာ်စီဆှံတဆၢအံၤန့ၣ် ထီဘိန့ၣ် ပဖးဘူးအီၤ, ဒီးပှၤဖးနာ်က့န့ၣ် ပနၢ်ဟူဘူးအီၤ, ဒီးပှၤတဲစ့ၢ်ကီးအဂ့ၢ်တလီၢ်လီၢ် ဖဲလၢလံာ်စီဆှံအမုၢ်နံၤမ့ၢ်ဂ့ၤ, ဒီးဖဲလၢ ဘၣ်ဃးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဘျီဘၣ်တဘျီန့ၣ် ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ် ကတိၤန့ၢ်ပှၤ, သိၣ်လိန့ၢ်ပှၤ, နဲၣ်လိန့ၢ်ပှၤစ့ၢ်ကီးန့ၣ်လီၤ. ဘၣ်ဃးလၢဟ့ၣ်ပှၤတၢ်မူအတၢ်လဲလိာ်န့ၣ် ယအဲၣ်ဒိးတဲတၢ်ဂ့ၢ်လၢအမ့ၢ် တၢ်လၢနမၤတၢ်န့ၣ်မ့ၢ် တအိၣ်သဒၢလၢကစၢ်ယွၤအမဲာ်ညါနီတခါဘၣ်. ဒီးဒ်မဟါလၢမုၢ်အိၣ်ဘှံးနံၤ ပသရၣ်ဒိၣ်ယိၤၡူအဝဲဟဲဟ့ၣ်ဂံၢ်ဟ့ၣ်ဘါပှၤအသိး, ဒ်လံာ်စီဆှံတဲဘၣ်ပှၤအသိး, ပသုတမ့ၢ်ပှၤထဲလၢအနၢ်ဟူတၢ်တဂ့ၤ, ကဘၣ်မ့ၢ်တၢ်လၢမူထွဲဒီးမၤထွဲလၢပတၢ်အိၣ်မူအပူၤ, ဒီးပှၤကညီန့ၣ်တၢ်လၢအနးကတၢၢ်လၢပမၤနးလီၤပသးန့ၣ် ပလီလီၤပသးလီၤ. ပလီပှၤဂၤမ့ၢ်သ့ကသ့ဘၣ်ဆၣ် ပနီၢ်ကစၢ်န့ၣ် ပလီလီၤပသးတန့ၢ်ဘၣ်. ဒီးကစၢ်လၢအတ့လီၤပှၤစ့ၢ်ကီးန့ၣ် အသ့ၣ်ညါပှၤ ဒိၣ်န့ၢ်ပသ့ၣ်ညါလီၤပသးအဃိန့ၣ်ဒီး ပလီတၢ်တန့ၢ်ဘၣ်. အဃိသတးန့ၣ်ဒီးဖဲအံၤန့ၣ် တၢ်လၢပအဲၣ်ဒိးမၤလိဖဲအံၤဘၣ်နီၤ ဟ့ၣ်ပှၤတၢ်မူအတၢ်လဲလိာ်အခီပညီန့ၣ် တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ ပကထံၣ်လီၤက့ၤပသးအဂီၢ်န့ၣ် လံာ်စီဆှံမ့ၢ်လံာ်တဘ့ၣ်လၢအသိၣ်လိပှၤ ဒီးပမ့ၢ်ကွၢ်လၢ လံာ် 2 ၡမူၤအ့လး အဆၢဒိၣ် 12 ဒီးတဆၢဒိၣ်ဖဲန့ၣ် အဝဲမ့ၢ်စ့ၢ်ကီး တၢ်ဂ့ၢ်တခါလၢပသ့ၣ်ညါအီၤ လၢအမ့ၢ်ဝဲဒၣ် စီၤဒၤဝံး အနီၢ်ကစၢ်ဒၣ်ဝဲ ဖဲလၢစီၤနၤသၣ်လဲၤဆူအအိၣ်, ဒီးစီၤနၤသၣ်န့ၣ် လဲၤဒုဒီးကစၢ်ယွၤကတိၤတၢ်ဒီးအီၤအဃိဒီး အဝဲလဲၤထံၣ်ဒီး စီၤဒၤဝံး, ဒီးအဝဲဒုးတဲဝဲဒၣ်တၢ်ဂ့ၢ်ဖိန့ၣ် ယိယိဖိလီၤ. ပှၤထူးပှၤတီၤ ဒီးပှၤဖှီၣ်ဖိယာ်ဖိ, ဒီးပှၤထူးပှၤတီၤတဂၤန့ၣ် ဒ်အမံၤအသိး ဒီးဒ်အလၤကပီၤအိၣ်အသိး အတၢ်အိၣ်တၢ်ယၢၤထီၣ်ဘးခဲလၢာ်လီၤ. ဘၣ်ဆၣ်မ့မ့ၢ်လၢပှၤဖှီၣ်ဖိယာ်ဖိတဂၤန့ၣ် အတၢ်အိၣ်ထဲလီၤသိမိၢ်ဖိတဒုလၢအိၣ်ဒီးအီၤလီၤ. ဘၣ်ဆၣ် မုၢ်တနံၤလၢပှၤဟဲဟးဆူအအိၣ် လၢပှၤထူးပှၤတီၤတဂၤအဟံၣ်အဆၢကတီၢ်န့ၣ် ပှၤထူးပှၤတီၤတဂၤန့ၣ် အဝဲလၢအဆၣ်ဖိကီၢ်ဖိ အတၢ်ပီးတၢ်လီလၢအဟံၣ်ပူၤ တၢ်လၢတၢ်ပှဲၤ အဝဲတဟံးဘၣ် တဒိးန့ၢ်ဘၣ် တမၤဝဲဘၣ်. မ့မ့ၢ်တခီန့ၣ် လဲၤဟံးန့ၢ်ဝဲဒၣ် ပှၤဖှီၣ်ဖိယာ်ဖိတဂၤ အသိဖိတဒုလၢအအိၣ်ဒီးအီၤ ဒီးမၤဟးဂီၤကွံာ်ဝဲဒ်န့ၣ်မျိုးပေါ့နော်. ဖဲန့ၣ်အဆၢကတီၢ်န့ၣ် တၢ်လၢပအဲၣ်ဒိးမၤလိအီၤန့ၣ် အခဲအံၤလီၤ. ဖဲန့ၣ်န့ၣ် လၢအဆၢဖိ 5 န့ၣ် တဲဝဲဒၣ် စီၤဒၤဝံးအသးထီၣ်ကဲထီၣ်ဘၣ်ပှၤတဂၤန့ၣ်ဒိၣ်ဒိၣ်ကလဲာ်, ဒီးစံးလၢစီၤနၤသၣ်, ယွၤမူဝဲ, ပှၤလၢအမၤတၢ်တမံၤန့ၣ် မ့ၢ်ပှၤကြၢးသံလီၤ. ဒီးကဘၣ်ဟ့ၣ်ကၣ်သိဖိလွံၢ်စးလၢအမၤတၢ်န့ၣ်အဃိ, ဒီးလၢအတသးကညီၤဘၣ်တၢ်အဃိလီၤ. ဖဲစီၤနၤသၣ်တဲတၢ်ဂ့ၢ်ဝဲန့ၣ် ဝံၤတဘျီဃီ ဖျါဒ်သိးလၢအတဝံၤလီၤတံၢ်လီၤဆဲးဒံးဘၣ်ပှၤနီၤ, ဖျါဒ်သိးလၢအတဝံၤဒံးဘၣ်, အိၣ်လီၤလၢအတဲဝဲဒၣ်လၢပှၤထူးပှၤတီၤတဂၤန့ၣ် လဲၤဟံးန့ၢ်ဝဲဒၣ်ပှၤဖှီၣ်ဖိယာ်ဖိအသိ, ဒီးကတဲာ်ကတီၤဝဲလၢပှၤလၢအဟဲဟးလၢအဟံၣ်အဂီၢ်လၢကဒီအီၣ်ဒီး, ဖဲန့ၣ်တဘျီဃီန့ၣ် စီၤဒၤဝံးန့ၣ် နုာ်လီၤတဘျီဃီဘျီဃီန့ၣ် တၢ်ဂ့ၢ်တခါအံၤန့ၣ် တကြၢးတဘၣ်န့ၣ် ပှၤကိးဂၤဒဲးသ့ၣ်ညါလီၤန့ၣ်, ဒီးအဝဲန့ၣ်မ့ၢ်စီၤပၤစ့ၢ်ကီးပိာ်ဆိလီၤန့ၣ်, ပှၤဒ်အံၤဒ်န့ၣ် ကဘၣ်တၢ်စံၣ်ညီၣ်လီၤ, ကဘၣ်ကြၢးသံလီၤ, မ့ၢ်ပှၤဒ်လဲၣ်တဂၤလဲၣ် အတၢ်အိၣ်တၢ်ယၢၤထဲအံၤညါ, ပှၤအတၢ်အိၣ်လီၤတခါတမံၤန့ၣ် ဘၣ်လဲၤလီၤ ဘၣ်လဲၤသးကွံဝဲဘၣ်မနုၤလဲၣ်နီၤ. ဘၣ်ဆၣ်ဖဲန့ၣ်န့ၣ် တၢ်ကတိၤလၢစီၤယိၤနၤသးစံးဘၣ်စီၤဒၤဝံးန့ၣ်, နဲဒၣ်အံၤနမ့ၢ်ပှၤကညီအဝဲန့ၣ်တဂၤလီၤ. တၢ်ကတိၤလၢ စီၤနၤသးတဲဘၣ်က့ၤစီၤဒၤဝံး အဝဲန့ၣ်တမ့ၢ်မတၤဘၣ် အမ့ၢ်ဒၣ်နၤလီၤ. ဒ်န့ၣ်အသိး တဘျီဘျီန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပဖးအီၤ ပတနၢ်ပၢၢ်အီၤဘၣ်. ဘၣ်ဆၣ်ဖဲလၢ သရၣ်သမါတဂၤဘၣ်တဂၤမ့ၢ်ဟီတရါဘျီဃီန့ၣ် မ့ၢ်ဘၣ်ပှၤဘီန့ၣ် ပပလၢၢ်လၢတၢ်ခါအံၤမ့ၢ် သရၣ်တဂၤ သရၣ်မုၣ်တဂၤ အယွဲၢ်တ့ယၤဃီဧါ, မ့ၢ်အဟဲဟီယဂ့ၢ်ဃီဧါ နီၢ်နီၢ်န့ၣ်တမ့ၢ်ဘၣ်. ဖဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဲၣ်ဒိးတဲပှၤလီၤတံၢ်လီၤဆဲးန့ၣ် ယွၤအကလုၢ်ကထါတၢ်မ့ၢ်တၢ်တီန့ၣ် တတဲနၤယွဲၢ်လါစီလါဘၣ်. ဒ်နမၤအသိးန့ၣ် အဝဲထံၣ်နၤခဲလၢာ်, ဒီးဒ်နမၤအသိးန့ၣ် နဖးအီၤအဆၢကတီၢ်, နနၢ်ဟူဘၣ်အီၤအဆၢကတီၢ်န့ၣ် အဝဲက့ၤသိၣ်လိနၤလီၤ. တမ့ၢ်လၢသရၣ်တဂၤ ဟဲယွဲၢ်နၤအဃိ ဟဲတဲနၤအဃိ, သရၣ်မုၣ်တဂၤ ဟဲတဲနၤအဃိ ဟဲတဲနၤ ဟဲမၤနၤဒ်န့ၣ်စ့ၢ်မးဒုဒီး တမ့ၢ်စ့ၢ်ကီးဘၣ်န့ၣ် အဝဲမ့ၢ်တၢ်တခါလၢ ပမၤလိန့ၢ်ဘၣ်က့ၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. အဃိသတးန့ၣ်ဒီး ဖဲလၢအဆၢဖိ 12 ဖဲန့ၣ်မ့ၢ်နီၤ, 12 ဖဲန့ၣ် တၢ်ကတိၤလၢ နဲဒၣ်နမၤတၢ်ခူသူၣ်, မ့မ့ၢ်ယဲဒၣ်အံၤ ယကမၤတၢ်တမံၤအံၤလၢအံၣ်စရ့လးခဲလၢာ်အမဲာ်ညါ, ဒီးလၢမုၢ်အမဲာ်ညါလီၤ. ဖဲန့ၣ်န့ၣ် တၢ်ကတိၤလၢ ကစၢ်ယွၤကတိၤဝဲဒၣ်, ဒီးကစၢ်ယွၤတဲဘၣ်ဝဲဒၣ် ပမၤတၢ်န့ၣ် တအိၣ်ခူသူၣ်လၢကစၢ်ယွၤအမဲာ်ညါနီတခါဘၣ်န့ၣ်, တဘၣ်မ့ၢ်လၢပှၤကညီထံၣ်ပှၤဘၣ်. ထဲလီၤနဖးက့ၤလံာ်စီဆှံန့ၣ် လံာ်စီဆှံသိၣ်လိနၤလီၤ. နတၢ်အိၣ်သးဒ်လဲၣ်, နတၢ်ပာ်သူၣ်ပာ်သးဒ်လဲၣ်, နတၢ်ဖံးတၢ်မၤဒ်လဲၣ်န့ၣ် တလိၣ်လၢပှၤတဲနၤ, တလိၣ်လၢပှၤဟဲဟီနၤတရါဘၣ်. ပမ့ၢ်တဲန့ၣ် ထဲလီၤနဖးကစၢ်ယွၤအကလုၢ်ကထါန့ၣ် ကစၢ်ယွၤအကလုၢ်ကထါန့ၣ် သိၣ်လိဒၣ်နၤလီၤ. တဲဒၣ်နၤလိၤလိၤလီၤန့ၣ် အဝဲမ့ၢ်တၢ်တခါလၢပဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါန့ၣ်လီၤ. အဃိသတးန့ၣ်ဒီး ကစၢ်ယွၤအကလုၢ်ကထါန့ၣ် ဟ့ၣ်ပှၤတၢ်မူအတၢ်လဲလိာ်န့ၣ်လီၤ. စီၤဒၤဝံးစ့ၢ်ကီး တသ့ၣ်ညါလီၤအသးဘၣ်. ဘၣ်ဆၣ်ခီဖျိလၢဝံအတၢ်လဲၤတဲတၢ်ဒီးအီၤ, ဒီးကတိၤတၢ်ဒီးအီၤ, ဖဲန့ၣ်အဝဲသ့ၣ်ညါလီၤက့ၤအသးတဘျီဃီန့ၣ် အိၣ်ဒီးတၢ်ပီၢ်ယၢ်လီၤက့ၤအသး, ဒီးမ့ၢ်စ့ၢ်ကီး မ့ၢ်က့ၤပှၤတဂၤလၢအဘီလိဃာ်လိာ်က့ၤအသး. အဝဲအံၤန့ၣ် မ့တမ့ၢ်လၢပဖးဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် တမ့ၢ်လၢပကတုၤထီၣ်ထီၣ်ဘၣ်, ဒီးတမ့ၢ်စ့ၢ်ကီးလၢပကသ့ၣ်ညါထွဲဘၣ်န့ၣ်လီၤ. အဃိသတးန့ၣ်ဒီး ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်လၢအဟ့ၣ်က့ၤပှၤလၢ ပကလဲလိာ်က့ၤပသး, ပကဘီက့ၤပသး, ဒီးပကမူထွဲဒ်အကလုၢ်အသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢမုၢ်ဂီၤနၣ်ရံၣ်အံၤ ကတိၤတၢ်ဒီးပှၤ, ဒီးဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်လီၤ. ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်လၢအဘၣ်လီၤ, မ့ၢ်တၢ်လၢအတီဝဲလီၤ, မ့ၢ်တၢ်လၢအကဆှီဝဲလီၤ. ဘၣ်ဆၣ်သနာ်က့န့ၣ်ဒီး ပမ့မ့ၢ်ဒၣ်ပှၤလၢအနၢ်ဟူတၢ် ဒီးမုာ်ဘၣ်ပသးဒီးကတၢၢ်ဒုန့ၣ် ပကလီၤဂာ်ဒီးပှၤလၢ မ့ၢ်အမၤအသးဒ်ပှၤကွၢ်အမဲာ်ဒၣ်ဝဲလၢမဲာ်ထံကလၤအသိးလီၤ. အဂ့ၢ်ဒ်အံၤ, ကွၢ်လီၤအသး, ဒီးဟးဝဲ, ဒီးသးပ့ၤနီၣ်အက့ၢ်အဂီၤတကီၢ်ခါလီၤ. အဝဲန့ၣ် မ့ၢ်တၢ်တခါလၢပဘၣ်ဆိကမိၣ်လီၤက့ၤပသးန့ၣ်လီၤ. ပတၢ်နၢ်ဟူအဖီခိၣ် တၢ်မူထွဲမၤထွဲအိၣ်ထဲလဲၣ်. ပတၢ်ဖးကစၢ်ယွၤအကလုၢ်ကထါအဖီခိၣ် တၢ်မူထွဲမၤထွဲ ဒီးတၢ်မူဒ်ကစၢ်ယွၤတၢ်ဘၣ်သးအိၣ်ထဲလဲၣ်န့ၣ် အဝဲမ့ၢ်တၢ်တခါလၢပဟံးန့ၢ်က့ၤသးအတၢ်ဂံၢ်တၢ်ဘါန့ၣ်လီၤ. အဃိသတးလၢခံကတၢၢ်န့ၣ် ပဝဲကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး ကစၢ်ယွၤအကလုၢ်ကထါလၢအဟ့ၣ်ပှၤန့ၣ် မ့ၢ်တၢ်ဟ့ၣ်အဂ့ၤကတၢၢ်လီၤ. မ့ၢ်စ့ၢ်ကီးတၢ်မူအတၢ်လဲလိာ်လၢပကနၢ်ဟူအီၤ, ဒီးပသးကဆီတလဲ, ဒီးပတၢ်အိၣ်မူကသီထီၣ်, ဒီးလၢခံတမံၤန့ၣ် တၢ်လၢတၢ်အိၣ်မူအခီပညီလီၤတံၢ်န့ၣ် တမ့ၢ်ထဲလၢတၢ်နၢ်ဟူဒီးအကတၢၢ်ဖဲန့ၣ်ဘၣ်. မ့ၢ်တၢ်လၢအနၢ်ဟူဝဲဒီးမူထွဲ ပိာ်ထွဲ မၤထွဲ ဒ်ကစၢ်အကလုၢ်အသိးန့ၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 1, လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် ပဒီပုၢ်ဝဲၢ် ပဒီပုၢ်ဒီဝဲၢ်သ့ၣ်တဖၣ် ဖိပလံၤသ့ၣ်တဖၣ် ပညါသ့ၣ်တဖၣ် ကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးဒ်သိးပစံးဘျုးဘၣ်က့ၤ ပသရၣ်မုၣ်လၢ အဝဲ ဟ့ၣ်ခီဟ့ၣ်နီၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးမုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပညါတဘိန့ၣ်လီၤ. ဒီးပသ့ၣ်ညါဘၣ်လၢ မုၢ်တနံၤညါအံၤန့ၣ်လီၤ. ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကအိၣ်ဝဲဒၣ်အါမး, သနာ်က့လၢအကျါန့ၣ် ပသ့ၣ်ညါန့ၣ် မ့ၢ်ဝဲဒၣ် ပဖိခွါဂၢၢ်ကျၢၤမူ လၢမ့ၢ်ဝဲဒၣ်အစ့, အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢမုၢ်တနံၤညါအံၤ, ဒီးဒ်န့ၣ်အသိး ပ auntie နီၣ်ဂံၢ် လၢမ့ၢ်ဝဲဒၣ် Caroline ခါ စ့ၢ်ကီး အဝဲချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤညါအံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ထုကဖၣ်အဂုၤအဂၤဒ်န့ၣ် ပညါတဘိ အဝဲသ့ၣ်ညါအါဒိၣ်န့ၢ်ပှၤန့ၣ်လီၤ. ဒ်န့ၣ်အသိးလီၤ ပစံးဘျုးဘၣ်က့ၤကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢအဘၣ်ပှၤလၢ ကတဲာ်ကတီၤန့ၢ်ဘၣ်တၢ်ဆိၣ်ဂ့ၤသီသီ လၢပကအိၣ်ဘၣ်လၢအဂၢၢ်ပူၤ ပကရ့လိာ်မုာ်လိာ်ဘၣ်ပသးဒီးအီၤ, ဒီးတကးဒံးဘၣ် ပကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပကဒိးန့ၢ်ဘၣ်က့ၤသးအဂၢၢ်အကျၢၤ, ပကဒိးန့ၢ်ဘၣ်က့ၤတၢ်သူၣ်ခုသးခု, တၢ်သူၣ်ဖှံသးညီအဃိ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤ ပသရၣ်မုၣ်လၢမုၢ်တဂီၤအံၤ အဝဲဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးပညါလၢခဲကၢၢ်လၢကဆှၢပှၤဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိအီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ် လၢခဲကၢၢ်လၢကဟ့ၣ်ပှၤ အတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤ ပမၤမၤသရၣ်မုၣ်ဒီးဖိလံၤသ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ် ဒီးဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, ဒီးဒ်န့ၣ်အသိးပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးအီၤမ့ၢ်သ့ၣ်ဒိၣ်နီၢ်မးလီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤလီၤ. ဒီးပဝဲတနီၤလၢဆဲးကျိးန့ၢ်တၢ်အပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်မုာ်ခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. အခဲအံၤန့ၣ် ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဘါထုကဖၣ်သကိးလၢသးတဖျၢၣ်ဃီ. ပပၢ်ကစၢ်ယွၤဧၢ, ပစံးဘျုးနၤလၢသးဒီဖျၢၣ်လီၤ. နအဲၣ်ပှၤ နပာ်မူပှၤ နဟ့ၣ်ကဒီးပှၤမုၢ်နံၤသီတနံၤ လၢပကအိၣ်မူပှဲၤဒီးတၢ်သူၣ်ခုသးခုလၢနပူၤ အဃိသတးဒီးတၢ်ဘျုးဒိၣ်မးန့ၣ်လီၤ. လၢဂီၤထၢၣ်သၢပပှဲၤထီၣ် ပစးထီၣ်ပမုၢ်နံၤဒီးနၤ ဒီးပအးလီၤပတၢ်အိၣ်မူလၢနစုပူၤ ဒ်သိးပကလဲၤခီဖျိမုၢ်တနံၤညါအံၤလၢ နဘျုးနဖှိၣ်အပူၤ လၢနဂံၢ်နဘါအပူၤ အခွဲးအယာ်အိၣ်ဝဲဒၣ်ဒ်အဃိ ပစံးဘျုးနၤလၢသးဒီဖျၢၣ်လီၤ. ပၢ်ယွၤဧၢ, မ်နမံၤဘၣ် တၢ်စံးထီၣ်ပတြၢၤမၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ဒီးနဟ့ၣ်ကဒီးပဝဲသ့ၣ်လၢပအိၣ်တၢ်လီၢ်ဖဲအံၤ, ပအိၣ်ဒီးခရံာ်တၢ်အိၣ်ဖှိၣ်လၢကိးဂီၤဒဲး, ပအိၣ်ဒီးဂီၤထၢၣ်သၢတၢ်ဘူၣ်တၢ်ဘါ, ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့, တကးဒံးဘၣ်ပနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်ကိးဂီၤဒဲးလၢ ပကဟံးန့ၢ်ဒီးကကဲထီၣ်တၢ်ဂံၢ်တၢ်ဘါလၢ ပတၢ်အိၣ်မူပူၤ, ပကလဲၤခီဖျိဒ်လဲၣ်, ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, ပကဘၣ်မ့ၢ်ပှၤသ့ၣ်တဖၣ်ဒ်လဲၣ်, ပနၢ်ဟူဘၣ်သရၣ်ဒိၣ်သမါထီသ့ၣ်တဖၣ်, နပှၤဃုထၢဖိသ့ၣ်တဖၣ်, ဒုးသ့ၣ်နီၣ်ထီၣ်ပှၤ သိၣ်လိနဲၣ်ယုၤပှၤ ထုးစုနဲၣ်ကျဲပှၤ အဃိသတးဒီးပၢ်သးဘိယွၤဧၢ, ပသ့ၣ်ညါလီၤပသးလၢပမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဒိၣ်မးန့ၣ်လီၤ. ဒီးတဂီၤညါအံၤစ့ၢ်ကီး ပစံးဘျုးနၤဒိၣ်မးလၢပအိၣ်ဒီးသရၣ်မုၣ် လၢဒုးသ့ၣ်နီၣ်ထီၣ်ပှၤ, နကလုၢ်ကထါမ့ၢ်စဲဃဲၤ နခၢၣ်စးလၢနပာ်လီၤလၢပဝဲသ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးလံာ်တဘ့ၣ်လၢအမူဒီးအိၣ်ဒီးအစိအကမီၤန့ၣ်လီၤ. ပမ့ၢ်ဖးအီၤ ဒီးပသ့ၣ်ညါလၢတၢ်ဘၣ်နသးဒ်လဲၣ်, နကတိၤတၢ်ဒီးပှၤ နသိၣ်ပှၤအိၣ်ဝဲဒၣ်န့ၣ်လီၤ. ဒီးပအိၣ်ဒီးတၢ်ခွဲးတၢ်ယာ်လၢ ပကကတိၤတၢ်ဒီးနၤ, ပကတဲနၤလၢပဂ့ၢ်ပကျိၤခီဖျိတၢ်ထုကဖၣ်အဃိသတးဒီး ပၢ်ယွၤဧၢ, ပတစံးဘျုးနၤတအိၣ်, ပအိၣ်တသ့ဘၣ်တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ပသရၣ်မုၣ် ဒုးသ့ၣ်နီၣ်ထီၣ်ပှၤ, လံာ်စီဆှံမ့ၢ်လံာ်လၢအမူတကးဒံးဘၣ်, လီၤဂာ်ဒ်မဲာ်ထံကလၤလၢပကွၢ်အီၤဒီးပထံၣ်လီၤက့ၤပသး, ပမဲာ်သၣ်မ့ၢ်ဘၣ်အၢ, ဒီးလံာ်စီဆှံန့ၣ် ဒုးသ့ၣ်ညါပှၤ ပတၢ်အိၣ်မူန့ၣ်ဘၣ်အၢဒ်လဲၣ်, ပကဘၣ်ဘှီက့ၤပသးဒ်လဲၣ်, ပသ့ၣ်ညါဖျိဖျိဖျါဖျါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပသုတမ့ၢ်ပှၤသ့ၣ်တဖၣ်လၢနၢ်ဟူကစၢ်အကလုၢ်ကထါ, ဒီးအိၣ်မံခ့မံသပ့ၤ, ဒီးအိၣ်မံသူၣ်မံသးလၢတၢ်နၢ်ဟူအပူၤဒ်န့ၣ်တဂ့ၤ. မ့မ့ၢ်တခီန့ၣ် ပကတိၢ်နီၣ်ဖံးဃာ်အီၤ, ပကမူထွဲမၤထွဲအီၤ, လၢပတၢ်အိၣ်မူပူၤ ပကစိာ်မူစိာ်ဂဲၤ ကန့ၢ်ကသ့အဂီၢ်စ့ၢ်ကီးန့ၣ်, ပမ့မ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး နပာ်လီၤသးမုၢ်စီဆှံကစၢ်လၢကမၤစၢၤပှၤအဃိသတးဒီး ပကမ့ၢ်စဲဃဲၤပှၤသ့ၣ်တဖၣ်လၢဒိးပၢဒိးဆှၢပသးလၢသးမုၢ်စီဆှံကစၢ်, ဒီးပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲတိၢ်နီၣ်ဖံးဃာ်နကလုၢ်ကထါ, ကဲထီၣ်နဖိနလံၤတံၢ်နီၢ်သ့ၣ်တဖၣ်, ပှၤမ့ၢ်ကွၢ်ပှၤဒီးပှၤကထံၣ်နလၤကပီၤကသ့အဂီၢ်စ့ၢ်ကီးန့ၣ်, ပၢ်ယွၤဧၢ, ဝံသးစူၤပၢပၢၢ်ဒီးမၤစၢၤဘၣ်ပှၤန့ၣ်တက့ၢ်. ပစံးဘျုးနၤဒိၣ်မးလၢပအိၣ်ဒီးခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲမ့ၢ်ဒၣ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢလုၢ်ထီၣ်အသးဘၣ်စီဆှံအသး မျးကယၤပှဲၤပှဲၤအဃိသတးဒီး နဟ့ၣ်အီၤတၢ်ထံၣ်တၢ်သ့ၣ်ညါလၢအထီသ့ၣ်တဖၣ်, ဒီးနကတိၤတၢ်ဒီးပှၤခီဖျိအဝဲအတၢ်စံးတၢ်ကတိၤသ့ၣ်တဖၣ် အဃိတၢ်ဘျုးဒိၣ်မးန့ၣ်လီၤ. အနီၢ်ကစၢ်ဒၣ်ဝဲမ့ၢ်ဂ့ၤ, အဝၤသးဘိမ့ၢ်ဂ့ၤ, မ့ၢ်ပှၤသးစၢ်သ့ၣ်တဖၣ်လၢမၤတၢ်သးခုကစီၣ် မျးကယၤပှဲၤပှဲၤလီၤ. ဒ်ဆၢမၤဝဲတၢ်သးခုကစီၣ်အသိးန့ၣ် မၤဝဲကန့ၢ်ကသ့အဂီၢ်စ့ၢ်ကီး, ဆိၣ်ဂ့ၤအီၤ ဟ့ၣ်အီၤတၢ်ထံၣ်တၢ်သ့ၣ်ညါအသီအသီသ့ၣ်တဖၣ်, ဒီးသူအီၤလၢဘီမုၢ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်ဒ်နသူတ့ၢ်အီၤအသိး, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဂီၢ်လီၤ. အဝဲအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်, ခီဖျိလၢမဲာ်ချံထူၣ်ပျၢ်သ့ၣ်တဖၣ် တဘျီတဘျီတဘၣ်လီၢ်ဘၣ်စး ဟ့ၣ်အီၤတၢ်ကီတၢ်ခဲသ့အဃိသတးဒီး ခိၣ်ဆဲးဖီၣ်သ့, မဲာ်ချံ ဖးလံာ်ဖးလဲၢ်တန့ၢ်ဘၣ်သ့, ဘၣ်ဆၣ်သနာ်က့ဒီးထဲးဂံၢ်ထဲးဘါဝဲဒၣ်န့ၣ်လီၤ. အဃိဆိၣ်ဂ့ၤအီၤလၢလၢပှဲၤပှဲၤ, ဒီးသူအီၤဒိၣ်ဒိၣ်မုၢ်မုၢ်, တၢ်ဆူးတၢ်ဆါလၢမၤတံာ်တာ်အီၤတဆံးတက့ၢ်, ကဘျါက့ၤဝဲခီဖျိကစၢ်ခရံာ်အမံၤ, ဒီးကသးခုမုၢ်လၢ်ဘၣ်ဒံးလၢကစၢ်အပူၤ ဃုာ်ဒီးဝၤသးဘိဒီးဖိမုၣ်ဖိခွါခံဂၤ, ဒီးမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပအိၣ်ဒီးပဖိမုၣ်လၢပှဲၤလီၤဆ့ၣ်နီၤ, မ့ၢ်စ့ၢ်ကီးနဲၣ်ရွဲၣ်, မ့ၢ်စ့ၢ်ကီးပိာ်မုၣ်ကရၢခိၣ်, မူဒါသ့ၣ်တဖၣ်အိၣ်ဝဲဒၣ်, ဒီးမ့ၢ်ပှၤတဂၤလၢလုၢ်ထီၣ်အသး, ဒီးဂုာ်ကျဲးစၢးအဂ့ၤကတၢၢ်မၤတ့ၢ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဘျီတဘျီ, ထူၣ်ပျၢ်ဃံကွဲဘၣ်ဃးဒီးစုသ့ၣ်တဖၣ်န့ၣ် တဘၣ်လီၢ်ဘၣ်စးဘၣ်အဃိသတးဒီး တူၢ်ဘၣ်ဝဲကီကစီဒီ, ဘၣ်ဆၣ်ဒီးလၢနဘျုးနဖှိၣ်အပူၤ လဲၤက့ၤဖံးမၤဝဲသ့န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢအဟဲလၢကစၢ်သးဘိ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးလၢလၢပှဲၤပှဲၤ, ကမူဒီးကမၤလၤကပီၤဘၣ်ဒံးနၤဒိၣ်ဒိၣ်မုၢ်မုၢ်, ဃုာ်ဒီး ပှၤယွၤအပှၤဂီၢ်မုၢ်လၢခရံာ်တၢ်အိၣ်ဖှိၣ်အပူၤ တကးဘၣ်ဆိၣ်ဂ့ၤဝါသးဘိ လၢတၢ်ဖံးတၢ်မၤအလီၢ် ဒ်အမ့ၢ်ဖိစၢၤတဂၤအသိးဒီး မ့ၢ်စ့ၢ်ကီးပှၤတဂၤလၢအဲၣ်နၤဒီး မၤတၢ်သးခုကစီၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၣ်ဖိကီၢ်ဖိမ့ၢ်ဂ့ၤ, ဖိလံၤလၢဘၣ်ထွဲဒီးအီၤသ့ၣ်တဖၣ်မ့ၢ်ဂ့ၤ, တၢ်ဖံးတၢ်မၤခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးကမ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢနပူၤထီဘိတဘိယူၢ်ဃီကသ့, ဆိၣ်ဂ့ၤဒီးပၢပၢအီၤစ့ၢ်ကီးန့ၣ်တက့ၢ်. ပအိၣ်ဒီးပဖိသ့ၣ်တဖၣ်လၢဖီၣ်စဲဖီကဟၣ် ရၤလီၤကစၢ်အကလုၢ်ကထါ, ဒီးဒိတၢ်ဂီၤ ဒီးဒ့တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်အဝဲသ့ၣ် ဒ်အမ့ၢ်ပှၤသးစၢ်သ့ၣ်တဖၣ်လၢလုၢ်ထီၣ်အတၢ်လၢ်အသိးဒီး ခါဆူညါမုၢ်နံၤမုၢ်သီ ကစၢ်ကမၤလၢပှဲၤအဝဲသ့ၣ်တၢ်တိာ်တၢ်မုၢ်လၢ်, ကစၢ်ကဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကသူဒံးအဝဲသ့ၣ်လၢ ဘီမုၢ်တၢ်သးခုကစီၣ်အဂီၢ် လၢတၢ်ဖံးလိမၤဒိးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ပှဲၤဒီးတၢ်သူၣ်ခုသးခု, ဒီးကကဲထီၣ်ပှၤခိၣ်ဒိၣ်နၢ်လဲၢ်လၢကဲဘျုးကဲဖှိၣ်လၢ ခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပစံးဘျုးနၤဒိၣ်မးလၢပဝဲသ့ၣ်မိၢ်သ့ၣ်တဖၣ်တဂီၤညါအံၤ ပအိၣ်ဒီးတၢ်ခွဲးတၢ်ယာ်လၢပကဘၣ်တီခိၣ်ရိၣ်မဲယွၤအပှၤဂီၢ်မုၢ်, နဟ့ၣ်ပှၤတၢ်အခွဲးတၢ်ယာ် နသူပှၤဒံးအဃိတၢ်ဘျုးဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီစ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ် ပဝဲသ့ၣ်မိၢ်သ့ၣ်တဖၣ်ကိးဂၤဒဲး တၢ်လၢ်ဖိလၢအိၣ်ဒီးပှၤသ့ၣ်တဖၣ် တဂၤတမံၤတဂၤတမံၤလီၤ. တဒ်သိးဘၣ် ပသုတမ့ၢ်ပှၤသ့ၣ်တဖၣ်လၢသးသုးတဂ့ၤ, မ့မ့ၢ်တခီန့ၣ် ပကပာ်ဖှိၣ်ပသး တၢ်လၢ်ဖိလၢအိၣ်ဒီးပှၤန့ၣ် မ့ၢ်တဒ်သိးဘၣ်ဆၣ်လၢတၢ်ပာ်ဖှိၣ်သးတမံၤဃီအဃိသတးဒီး ကကဲထီၣ်ဝဲတၢ်လၤကပီၤလၢဘီမုၢ်တၢ်သးခုကစီၣ်အဂီၢ်, ကကဲထီၣ်ခရံာ်တၢ်အိၣ်ဖှိၣ်အဂံၢ်အဘါကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤလီၤ. ပၢ်ယွၤဧၢ, ဆိၣ်ဂ့ၤဒီးပၢပၢဘၣ်ပဝဲသ့ၣ်မိၢ်သ့ၣ်တဖၣ် ဖိမုၣ်ဖိမၢၤ ပိာ်မုၣ်ပိာ်မၢၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်အပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးပသရၣ်မုၣ် ဒီးပဖံဖံလၢထူၣ်စုနဲၣ်ကျဲပဝဲသ့ၣ်လၢတၢ်သူၣ်ဝံၣ်သးဆၢလၢတၢ်ဒ့စ့ၢ်ကီးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢ ဘၣ်ဟ့ၣ်လီၤဆၢကတီၢ်လၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ခါဆူညါမုၢ်နံၤမုၢ်သီစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပကမူသကိးမၤသကိး တၢ်သးခုကစီၣ်လၢပသနၢၣ်ဒၣ်ဝဲကိးဒံကိးဂၤဒဲး ပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢဘၣ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤ မ့ၢ်မုၢ်နံၤအသီတနံၤလၢနတ့လီၤ ဒီးပအိၣ်စ့ၢ်ကီးဒီး ဒီပုၢ်ဒီဝဲၢ်ခိၣ်နၢ်မိၢ်ပၢ်ဖိလံၤသ့ၣ်တဖၣ်လၢ ဒိးန့ၢ်တၢ်အိၣ်ဖျဲၣ်ဆၢက့ၤကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢအကျါန့ၣ် ပသ့ၣ်ညါလၢပဖိခွါအစ့ တနံၤညါအံၤစ့ၢ်ကီး ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ, ပဆၢဂ့ၤဆၢဝါအီၤလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအတၢ်ဒိၣ်ထီၣ်ဆူညါ ကအိၣ်ဒီးတၢ်နုာ်လိၤနၢ်လိၤ ကဒိကနၣ် မိၢ်ပၢ် ဖံဖုသရၣ်သမါသ့ၣ်တဖၣ်အကလုၢ်, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢ မူမၤလၤကပီၤကစၢ်လၢအတၢ်အိၣ်မူပူၤကသ့, ဆိၣ်ဂ့ၤဒီးပၢပၢဘၣ်အီၤလီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ် သရၣ်မုၣ်နီၣ်ဂ့ၤစ့ၢ်ကီးလီၤ. အဝဲစ့ၢ်ကီးမ့ၢ်နဖိမုၣ်တဂၤလၢမၤတၢ်သးခုကစီၣ်လၢာ်ဂံၢ်လၢာ်ဘါလီၤ. ဒီးအိၣ်စ့ၢ်ကီးဒီးသွံၣ်ဆၢစံးဆၢတၢ်ဆူးတၢ်ဆါလီၤ. တယံာ်ဘၣ်ဒီးအဝဲကဘၣ်ကွဲးစ့ၢ်ကီးအမဲာ်ချံန့ၣ်လီၤ. ခီဖျိလၢသွံၣ်ဆၢစံးဆၢတလီၤဘၣ်အဃိသတးဒီး ဘၣ်သုးဝဲတၢ်ဆၢကတီၢ်တဘျီဝံၤတဘျီလီၤ. ဘၣ်ဆၣ်ဒီး ပသ့ၣ်ညါဘၣ်လၢတယံာ်ဘၣ်ဒီးကကွဲးဝဲလီၤ. သွံၣ်ဆၢစံးဆၢ ဘၣ်အိၣ်ပတုာ်အသးလံ, ကွဲးဝဲသ့လံအဃိသတးဒီး ဆိၣ်ဂ့ၤအီၤလၢတၢ်ကွဲးကါမဲာ်ချံ, တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်တကးဒံးဘၣ် အစ့မ့ၢ်ဂ့ၤ, သရၣ်မုၣ်နီၣ်ဂ့ၤမ့ၢ်ဂ့ၤ, ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤ, ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်စံးဘျုးကစၢ်ဖးဒိၣ်ဖးဒိၣ်လၢအဝဲသ့ၣ်အတၢ်အိၣ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ တဘျီဃီဃုာ်လီၤ. ပှၤလၢအိၣ်ဖျဲၣ်လၢလါ August ကိးဒံကိးဂၤဒဲး ဒိၣ်ဆံးပြံသွါခဲလၢာ် ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤထူးထူးတီၤတီၤလၢအတၢ်အိၣ်မူပူၤ, ဒီးကစၢ်ကမၤလၢပှဲၤအဝဲသ့ၣ်အတၢ်တိာ်သ့ၣ်တဖၣ်, ကဒိးန့ၢ်နံၣ်သးခုဒ်အံၤသ့ၣ်တဖၣ် အဝီတဖၣ်အဝီလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ August born သ့ၣ်တဖၣ်အဂီၢ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တဘျီဃီဃုာ်လီၤ ပှၤလၢဒိးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါခဲလၢာ်လီၤ. ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီး ကမ့ၢ်ပှၤသ့ၣ်တဖၣ်လၢ သးခုဂ့ၤထီၣ်က့ၤတၢ်ဆိၣ်ဂ့ၤ ဒီးအိၣ်ဒီးတၢ်သးခုစံးဘျုးကစၢ်ယွၤ, ဟံၣ်ဖိဃီဖိကိးဂၤဒဲး ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ကလီၣ်ဖျါထီၣ် ခရံာ်ဖိဟံၣ်ဖိဃီဖိတံၢ်နီၢ်, ဒီးကမူဒီးကမၤလၤကပီၤကစၢ်လၢအတၢ်အိၣ်မူပူၤ, ကဒိးန့ၢ်နံၣ်သးခုဒ်အံၤအဂီၢ်တဖၣ်အဂီၢ် ပှဲၤဒီးတၢ်သးခုစံးဘျုးကစၢ်ယွၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢ နပာ်မူပှၤ ဒီးနအဲၣ်ပှၤ ဒီးနဆှၢခီဖျိပှၤတုၤလၢမုၢ်မဆါတနံၤအဃိလီၤ. ပစံးဘျုးနၤဝံၤဒီးပအိၣ်စ့ၢ်ကီးဒီးတၢ်ဃ့သကွံာ်ကညးသ့ၣ်တဖၣ်န့ၣ်လီၤ. အဆိကတၢၢ်ဒုးဝံသးစူၤ ကွၢ်ကပၤ ယနီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ် ဒီးပဝဲသ့ၣ်လၢပပာ်ဖှိၣ်ထီၣ်ပသးလၢကစၢ်အခီၣ်ထံးမဲာ်ညါ လၢသရိာ်စိမိၤပူၤဂ့ၤ, လၢဆဲးကျိးန့ၢ်တီၤလၢထံလီၢ်ကီၢ်ပူၤဂ့ၤ, လၢထံဂၤကီၢ်ဂၤ အိၣ်ဒီးခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့ လၢအတြီတၢ်ဆိၣ်ဂ့ၤအကျဲ ဒီးမၤစၢၤဘၣ်ဒ်သိး ပတၢ်ဃ့သကွံာ်ကညးနၤလၢသးတဖျၢၣ်ဃီအံၤ ကမ့ၢ်တၢ်ဘၣ်နသးဒီးကၢကီၣ်ဒီးနတၢ်ဆိၣ်ဂ့ၤကသ့အဂီၢ်စ့ၢ်ကီးန့ၣ် ဝံသးစူၤ ပၢပှဲၤဒီးမၤစၢၤဘၣ်ပှၤန့ၣ်တက့ၢ်. ပစံးဘျုးနၤဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖှိၣ်အံၤစ့ၢ်ကီးန့ၣ်လီၤ. ပအိၣ်ဒီးပှၤကွၢ်သိလၢအဂ့ၤ လၢအမ့ၢ်ပသရၣ်ဒိၣ် မ့ၢ်ပှၤသးစၢ်လီၤ. ဘၣ်ဆၣ်ဒီးနနာ်န့ၢ်အီၤ နဟ့ၣ်အီၤမူဒါလၢအဃၢၤ ဒီးအနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢပာ်စီဆှံသး ဟ့ၣ်လီၤသးမျးကယၤပှဲၤပှဲၤ ဒီးမၤလၢပှဲၤဝဲဒၣ်အမူအဒါသ့ၣ်တဖၣ်ဂ့ၤဂ့ၤဘၣ်ဘၣ်တုၤလီၤလၢမုၢ်မဆါတနံၤအံၤန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီ ဆိၣ်ဂ့ၤအီၤ သူအီၤလၢဘီမုၢ်တၢ်သးခုကစီၣ်အဂီၢ်, ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဘၣ်သိၣ်လိနဲၣ်ယုၤကစၢ်အကလုၢ်ကထါ လၢခရံာ်တၢ်အိၣ်ဖှိၣ်အပူၤလၢ home cell သ့ၣ်တဖၣ် တကးဒံးဘၣ် ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢတၢ်လီၢ်အါပူၤအါတီၤ လၢဆဲးကျိးန့ၢ်တီၤလၢထံဂၤကီၢ်ဂၤဒၣ်လဲာ်အိၣ်ဝဲဒၣ်န့ၣ်လီၤ. ဒ်နသုတ့ၢ်အီၤဒိၣ်ဒိၣ်မုၢ်မုၢ်အသိးဒီးဟ့ၣ်အီၤတၢ်ကူၣ်သ့ ဟ့ၣ်အီၤတၢ်သ့ၣ်ညါ ဟ့ၣ်အီၤတၢ်ထံၣ်အသီအသီသ့ၣ်တဖၣ်, ဒီးကတိၤတၢ်ဒီးအီၤ ကတိၤတၢ်ဒီးနပှၤဂီၢ်မုၢ်ခီဖျိအီၤ, ဟ့ၣ်အီၤထးခိၣ်အစိကမီၤ, ဟ့ၣ်အီၤထးခိၣ်အထုးအဆီ, ဒီးတၢ်လၢအနၢ်ဟူဝဲလၢနအိၣ် တၢ်လၢအသ့ၣ်ညါဝဲလၢနဒုးသ့ၣ်ညါအီၤသ့ၣ်တဖၣ်န့ၣ် ကမ့ၢ်ဒၣ်ဝဲ လၢနလၤကပီၤအဂီၢ်ခဲလၢာ်ခဲဆ့ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးပၢပှဲၤအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ခီဖျိလၢဟ့ၣ်လီၤဘၣ်သးဒ်အံၤအဃိ ကအိၣ်ဒီးတၢ်သူၣ်ခုသးခု ထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် ပၢပှဲၤအီၤန့ၣ်တက့ၢ်. နဟ့ၣ်အီၤတၢ်မၤစၢၤလၢအမ့ၢ်ပသရၣ်မုၣ်လီၤ. ကဲထီၣ်တၢ်မၤစၢၤတၢ်ဂံၢ်တၢ်ဘါဒိၣ်မး, မ့ၢ်မိၢ်တဂၤ, မ့ၢ်စ့ၢ်ကီးသရၣ်မုၣ်တဂၤလၢလုၢ်ထီၣ်အသးလၢတၢ်သးခုကစီၣ်တၢ်ဖံးတၢ်မၤ, ဒီးဘၣ်ဒုးဒိၣ်ထီၣ်စ့ၢ်ကီးဖိမုၣ်ဖိခွါခံဂၤန့ၣ်လီၤ. ဟံၣ်ခိၣ်မုၢ်တၢ်ဖံးတၢ်မၤသ့ၣ်တဖၣ်အါဝဲဒိၣ်မး ဘၣ်သ့ၣ်ခွဲးကတီၤဟံၣ်, ဘၣ်တူၢ်တံၢ်တူၢ်တမှံၤ, ဘၣ်သုးကျဲၤကတဲာ်ကတီၤတၢ်လၢခရံာ်တၢ်အိၣ်ဖှိၣ်အပူၤ, ဒီးဘၣ်အံးထွဲကွၢ်ထွဲဖိမုၣ်ဖိခွါခံဂၤ လၢတၢ်ကိးကပၤဒဲးလီၤ. ပၢ်ယွၤဧၢ, ဒ်နဆိၣ်ဂ့ၤတ့ၢ်အီၤ နဟ့ၣ်အီၤတၢ်ကူၣ်သ့အသိးဒီး ခါဆူညါမုၢ်နံၤမုၢ်သီ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤအီၤလၢလၢပှဲၤပှဲၤလၢအစုအတၢ်ဖံးတၢ်မၤ အတၢ်ဆိကမိၣ်အတၢ်သုးတၢ်ကျဲၤကိးခါဒဲးအပူၤစ့ၢ်ကီးန့ၣ်တက့ၢ်. လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ ဒုးဒိၣ်ထီၣ်စၢၤအီၤ ဖိမုၣ်ဖိခွါခံဂၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမုၢ်တနံၤကမ့ၢ်ပှၤခိၣ်ဒိၣ်နၢ်လဲၢ်လၢ မၤတၢ်သးခုကစီၣ်အါန့ၢ်မိၢ်ပၢ်ကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, မ့ၢ်ပတၢ်လုၢ်ထီၣ်ပလံၤဖိခံဂၤ ဒီးဆၢဂ့ၤဆၢဝါအဝဲသ့ၣ်စ့ၢ်ကီးန့ၣ်လီၤ. အမူဖိအိၣ်လၢတၢ်ဖံးလိမၤဒိးပူၤလံ, ဆိၣ်ဂ့ၤအီၤလၢတၢ်ဖးလံာ်ဖးလဲၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်လိာ်ခိၣ်လိာ်ကွဲစ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပသရၣ်ဒီးပသရၣ်မုၣ်အိၣ်စ့ၢ်ကီးဒီး မိၢ်ပၢ်သးပှၢ်သၢဂၤ ဒီးဒီပုၢ်ဝဲၢ်ခံခီယာ်ဘးသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ် မ့ၢ်ပှၤလၢအဲၣ်ကစၢ်ယွၤသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ဒီးလၢခရံာ်တၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ပဖိခွါသရၣ်ဟ့ၣ်သါစ့ၢ်ကီးန့ၣ်လီၤ. ကဲထီၣ်ဒိဂ့ၤတဲာ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တကးဘၣ်လၢပဝဲသ့ၣ်မိၢ်ပၢ်သးပှၢ်သ့ၣ်တဖၣ်အဂီၢ်ဒၣ်လဲာ်လီၤ. မ့ၢ်ပှၤတဂၤလၢဆီၣ်လီၤသး အိၣ်ဒီးတၢ်ဝံသးစူၤစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ အဝဲခီၣ်တၢ်ခုၣ်တန့ၢ်ဘၣ်. အဃိပၢ်ဧၢ, ဒီးသဒၢအီၤလၢတၢ်ခုၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အတၢ်တိာ်တၢ်မုၢ်လၢ်သ့ၣ် တဖၣ်စ့ၢ်ကီး ကလၢပှဲၤဝဲဒၣ်ဒ်တၢ်ဘၣ်နသး ဒ်နကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်အသိးန့ၣ် စိာ်ဆှၢအီၤ ဒီးသူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဖိသူၣ်ဘီၣ်သးစၢ်လၢခရံာ်တၢ်အိၣ်ဖှိၣ်အပူၤ မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး, ဒိၣ်ထီၣ်ဘၣ်လၢသရၣ်ဂ့ၢ်သမါဝါသ့ၣ်တဖၣ်အစုပူၤ, ဒိၣ်ထီၣ်ဘၣ်လၢကစၢ်ကလုၢ်ကထါအပူၤ, မၤလိဘၣ်တၢ်သူၣ်ဝံၣ်သးဆၢတၢ်ဒ့တၢ်အူသ့ၣ်တဖၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကိးနွံဒဲးမ့ၢ်ပှၤသ့ၣ်တဖၣ်လၢလုၢ်ထီၣ်က့ၤတၢ်လၢ်ဖိသ့ၣ်တဖၣ်အဃိ ပသးခုစံးဘျုးနၤဒိၣ်မးန့ၣ်လီၤ. အဝဲသ့ၣ်အတၢ်အိၣ်မူဆူညါ ကမ့ၢ်ပှၤသ့ၣ်တဖၣ်လၢအကျဲလိၤလၢနတၢ်ဘျုးတၢ်ဖှိၣ်အပူၤ, ဒီးဒ်မ့ၢ်ပှၤမၤလိတၢ်ဖိသ့ၣ်တဖၣ်အသိးဒီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဂုာ်ကျဲးစၢး, မ့မ့ၢ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ဘၣ်ဆၣ်သနာ်က့ဒီး တၢ်အကါဒိၣ်လၢနီၢ်ခိအတၢ်အိၣ်မူအဂီၢ်စ့ၢ်ကီးအဃိသတးဒီး ပၢ်ယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဒီးမၤန့ၢ်တၢ်မၤနၢၤတၢ်, ဒီးကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအတၢ်အိၣ်မူပူၤ လၢအစိၤအဆၢကတီၢ်ဒၣ်ဝဲ လၢဟံၣ်ပူၤဃီပူၤမ့ၢ်ဂ့ၤ, လၢအဝဲသ့ၣ်ဘၢၣ်ကဝီၤမ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢဘီမုၢ်တၢ်သးခုကစီၣ်အဂီၢ်ဒီးထံကီၢ်ပှၤကလုာ်အဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ ဖိသးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဖိသးစၢ်လၢဒိၣ်ထီၣ်သ့ၣ်တဖၣ် ခီဖျိလၢတၢ်အိၣ်သးအဃိ အဝဲသ့ၣ်ဘၣ်အိၣ်ကဒၢသးလီၤ. လၢတၢ်ဖံးလိမၤဒိးအိၣ်ဝဲဒၣ်, လၢတၢ်ဖံးတၢ်မၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤအိၣ်လၢမိၢ်ပၢ်တၢ်ဖံးတၢ်မၤလီၢ်, တနီၤဘၣ်လဲၤလၢထံဆၢကီၢ်ဆၢ, တနီၤဘၣ်လဲၤလၢထံဂၤကီၢ်ဂၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်ဖိသးစၢ်သ့ၣ်တဖၣ်ကိးဂၤဒဲး, ပၢ်ယွၤဧၢ, အဝဲသ့ၣ်မ့ၢ်အိၣ်ယံၤဒီးဟံၣ်ဃီ, မ့ၢ်အိၣ်ယံၤဒီးခရံာ်တၢ်အိၣ်ဖှိၣ်, ဘၣ်ဆၣ်သနာ်က့ဒီးနအိၣ်ဘူးဒီးအဝဲသ့ၣ်ထီဘိန့ၣ် အဝဲသ့ၣ်ကသ့ၣ်ညါဝဲ, ဒီးအဝဲသ့ၣ်လၢတၢ်မၤလိမၤဒိးမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, လဲၤတၢ်လၢတၢ်ဘၣ်နသးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကထံၣ်န့ၢ်တံၤသကိးလၢအဂ့ၤ, ဒီးကထံၣ်န့ၢ်ဘၢၣ်ကဝီၤလၢအဂ့ၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးပၢပၢဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီးဖိၣ်စၢၤသ့ၣ်တဖၣ်, ဒီးမိၢ်ပၢ်သးပှၢ်လၢဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်, ပအိၣ်စ့ၢ်ကီးဒီးပှၤပၢၤလီၢ်ဆ့ၣ်နီၤ, ဒီးနဲၣ်ရွဲၣ်, ဒီးပှၤပၢၤတၢ်စုလီၢ်ခီၣ်ခိၣ်သ့ၣ်တဖၣ်, ပအိၣ်စ့ၢ်ကီးဒီးဝဲၤကျိၤခိၣ်နၢ်သ့ၣ်တဖၣ်, ဒီးလၢမူသကိးမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တနီၤအိၣ်လၢသးပှၢ်အဆၢကတီၢ်, တနီၤတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးလၢဘီမုၢ်တၢ်သးခုကစီၣ်အဂီၢ်, ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်န့ၣ် အိၣ်ဒီးတၢ်မၤသကိးတၢ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပှဲၤဒီးတၢ်ဂုာ်ကျဲးစၢးအဃိသတးဒီး ဆိၣ်ဂ့ၤပၢပၢဘၣ် ကယဲၢ်ပှၤလၢမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤ ခိၣ်နၢ်ကိးဂၤဒဲး, ဒီးခရံာ်တၢ်အိၣ်ဖှိၣ်ဖိစးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ်တဂၤ, ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံဒ်မူတ့ၢ်မၤတ့ၢ်ဝဲအသိးန့ၣ် ခါဆူညါလၢခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်, လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ကမူသကိးမၤသကိးလၢသးတဖျၢၣ်ဃီ, ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ ကမ့ၢ်ဝဲဒၣ် မူခိၣ်ဘီမုၢ်အကျဲစၢၤ, ကကဲထီၣ်တၢ်ကပီၤဖးဒိၣ် ဒ်ကဲထီၣ်တ့ၢ်လံအသိးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, လၢခရံာ်တၢ်အိၣ်ဖှိၣ်ပူၤကိးဘျီဒဲးန့ၣ် ပအိၣ်ဒီး ဂီၤထၢၣ်သၢတၢ်ဘူၣ်တၢ်ဘါကိးနံၤဒဲးအဃိ ပစံးဘျုးနၤလီၤ. ဒီးလၢ Monday, Tuesday ပအိၣ်စ့ၢ်ကီးဒီး home cell သ့ၣ်တဖၣ်စ့ၢ်ကီးန့ၣ်လီၤ. လၢ Tuesday အိၣ်စ့ၢ်ကီးဒီး သးစၢ်သ့ၣ်တဖၣ်တၢ်မၤလိလံာ်စီဆှံန့ၣ်လီၤ. ဒီးလၢမုၢ်သၢနံၤတနံၤအံၤစ့ၢ်ကီး ဟါခီလီၤ 4 နၣ်ရံၣ် ပအိၣ်ဒီးမုၢ်သၢနံၤတၢ်ဘါ, တကးဒံးဘၣ်မုၢ် 4 နံၤ ပအိၣ်ဒီး Bible study, မုၢ် 6 နံၤ ပအိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်တၢ်ဘါ, ဒီးမုၢ်နံၤဒိၣ်ဒုး ပအိၣ်ဒီးတၢ်ဘူၣ်တၢ်ဘါကိးဆၢကတီၢ်ဒဲး တုၤလီၤလၢပၢ်သ့ၣ်တဖၣ်မၤလိလံာ်စီဆှံအဆၢကတီၢ်ဒၣ်လဲာ်န့ၣ်လီၤ. အဃိပစံးဘျုးနၤဒိၣ်မးလၢနဟ့ၣ်ပှၤတၢ်အခွဲးတၢ်ယာ်ဒ်အံၤသ့ၣ်တဖၣ်လီၤ. ပသုတမ့ၢ်ပှၤသ့ၣ်တဖၣ်လၢမၤလၢာ်ဂီၤတၢ်ဆၢကတီၢ်တဂ့ၤ, ပကပာ်သူၣ်ပာ်သးလၢကိးဆၢကတီၢ်ဒဲး, ပကမ့ၢ်ပှၤသ့ၣ်တဖၣ်လၢသုးဘူးဃီၤသးဆူကစၢ်အခီၣ်ထံးမဲာ်ညါ, ဒီးကစၢ်အကလုၢ်ကထါလၢ သိၣ်ပှၤသ့ၣ်တဖၣ် ပကထံၣ်လီၤက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢဘှီက့ၤပသး, ပသူၣ်အၢသးသီ တၢ်အုၣ်သံကျးသံသ့ၣ်တဖၣ်မ့ၢ်အိၣ်ဘၣ်ဖုးလၢပပူၤ, ပကမၤဟါမၢ်ကွံာ်အီၤ လၢကစၢ်ခရံာ်အမံၤစီဆှံ ခီဖျိကစၢ်အကလုၢ်ကထါ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်က့ၤဒီးသူၣ်သီသးသီတၢ်အိၣ်မူအသီ, မူထွဲမၤထွဲမၤလၤကပီၤကစၢ်လၢပတၢ်အိၣ်မူပူၤကိးဒံကိးဂၤဒဲး, ပကမ့ၢ်ကစၢ်အဖိအလံၤသ့ၣ်တဖၣ်လၢဒုးသးခုကစၢ်ကသ့အဂီၢ်စ့ၢ်ကီးန့ၣ် မ့ၢ်ပ ပလိၣ်ဘၣ်ကစၢ်အတၢ်မၤစၢၤလီၤ. ပၢ်ယွၤဧၢ, ပမၤလၢပဂံၢ်ပဘါတသ့ဘၣ်. ဝံသးစူၤ ပျဲသးစီဆှံပၢပၢၤပှၤ မၤစၢၤပှၤ, ဒီးအိၣ်ဒီးပှၤကိးဆၢကတီၢ်ဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မးလၢ ခရံာ်တၢ်အိၣ်ဖှိၣ် ပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလၢအိၣ်ဒီးစုထံၣ်န့ၢ်တၢ်ဖံးတၢ်မၤလၢနဟ့ၣ်ဝဲသ့ၣ်တဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်တၢ်ဖံးတၢ်မၤသ့ၣ်တဖၣ် တဒ်သိးလီၤအသးဘၣ်, ကသ့ၣ်ကဆီတၢ်ဖံးတၢ်မၤ, ဒီးဆီၣ်ကရၢၢ်တၢ်ဖံးတၢ်မၤ, တၢ်ထူၣ်စုၣ်လိာ်ကွဲတၢ်ဖံးတၢ်မၤ, သိလ့ၣ်တၢ်ဖံးတၢ်မၤ, ဒီးကိးပၣ်တၢ်ဖံးတၢ်မၤ, ပဒိၣ်တၢ်ဖံးတၢ်မၤ, NGO တၢ်ဖံးတၢ်မၤသ့ၣ်တဖၣ်, ဒီးတၢ်ဖံးတၢ်မၤဘၣ်ထွဲဒီး ခိၣ်နၢ်လၢမၤတၢ်လၢ private သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တၢ်ဖံးတၢ်မၤကိးခါဒဲးန့ၣ် နဖိနလံၤသ့ၣ်တဖၣ်န့ၣ် အဝဲသ့ၣ်စးထီၣ်ဝဲဒီးနၤလီၤ. ဒီးနဆိၣ်ဂ့ၤအဝဲသ့ၣ် ဒီးနစိာ်ဆှၢအဝဲသ့ၣ်ထီဘိတဘိယူၢ်ဃီအဃိသတးဒီး ပစံးဘျုးနၤလၢသးဒီဖျၢၣ်န့ၣ်လီၤ. ဝံသးစူၤပၢပၢၤဘၣ် ကယဲၢ်တၢ်ဖံးတၢ်မၤကိးခါဒဲး ဒိးစံးပျံၤသွါခဲလၢာ် ဒ်မၤတ့ၢ်ဝဲစးထီၣ်တ့ၢ်ဒီးနၤအသိး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးမုၢ်တနံၤအဝဲသ့ၣ်ကကူးက့ၤတၢ်ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်စံးဘျုးနၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢပၢၤဘၣ်ကယဲၢ် ဟံၣ်ဒူၣ်ဃီထၢကိးဒုၣ်ဒွဲၣ်အတၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့ မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးပှၤဆူးပှၤဆါသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ပအိၣ်ဘၣ်လၢဆၢကတီၢ်ကီခဲလီၤ. တၢ်ဆူးတၢ်ဆါသ့ၣ်တဖၣ်ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. တနီၤပတနၢ်ဟူဘူးဘၣ် ပနၢ်ဟူဘူးစ့ၢ်ကီးအဃိသတးဒီး ပဃ့ဘါထုကဖၣ်လီၤ. ပှၤဆူးပှၤဆါလၢဘၣ်ကွၢ်ဆၢၣ်မဲာ်ဒီး cancer အကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ဒီး နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. တနီၤန့ၣ်အိၣ်လၢသူၣ်, တနီၤန့ၣ်အိၣ်လၢပသိၣ်, တနီၤန့ၣ်အိၣ်လၢကဖု, တနီၤန့ၣ်အိၣ်လၢဒၢလီၢ်, တနီၤန့ၣ်အိၣ်လၢကီၢ်ယူၢ်, တနီၤအိၣ်လၢခိၣ်သၣ်, တနီၤန့ၣ်အိၣ်လၢအဃံဒၣ်လဲာ်အိၣ်ဝဲဒၣ်န့ၣ်လီၤ. တနီၤန့ၣ်ဘၣ်ကးအသး, တနီၤဘၣ်သီကံၢ်မိၢ်, တနီၤဘၣ်ဆဲးကသံၣ်ဖီၣ်, တနီၤဘၣ်အီကသံၣ်ဖီၣ်အိၣ်ဝဲဒၣ်န့ၣ်လီၤ. တနီၤန့ၣ်တကူစါအသးလၢ ကီၤလၤအကသံၣ်ဘၣ်. မ့မ့ၢ်တခီန့ၣ် နာ်ကစၢ်ယွၤလီၤတံၢ်လီၤဆဲးဒီးအီၤ သ့ၣ်ဂံၢ်ဝၣ်ဆၢသ့ၣ်လၣ်ဝၣ်လၣ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ပှၤဆူးပှၤဆါလၢဘၣ်ကွၢ်ဆၢၣ်မဲာ်ဒီး cancer အကလုာ်ကလုာ်သ့ၣ်တဖၣ် ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤ ဒီးမၤစၢၤဘၣ်ဒ်သိးအဝဲသ့ၣ်ကကိညၢ်ထီၣ်က့ၤဝဲဒီးကဘျါက့ၤဝဲခီဖျိနဘျုးနဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. တၢ်လၢအဝဲသ့ၣ်ဘၣ်တူၢ်ဘၣ်ခီၣ်ဝဲသ့ၣ်တဖၣ်န့ၣ် တနီၤနီၤန့ၣ် နးဒိၣ်မးလီၤ. အဃိသတးဒီး ပၢ်ယွၤဧၢ, ဝံသးစူၤမၤစၢၤဘၣ်ဒ်သိး အဝဲသ့ၣ်တူၢ်ဝဲကန့ၢ်ခီၣ်ဝဲကကဲ ကတိၤကသွံတၢ်ဒီးအီၤ, အဝဲသ့ၣ်ကသ့ၣ်ညါလၢတၢ်ဆူးတၢ်ဆါအပူၤဒၣ်လဲာ် နအိၣ်လၢအကပၤဒီး နဟ့ၣ်ဂံၢ်ဟ့ၣ်ဘါအီၤသ့. အဃိသတးဒီး ကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါလၢနၤဒီး ခီဖျိမၤနၢၤတၢ်ဆူးတၢ်ဆါသ့ၣ်တဖၣ် ကန့ၢ်ကသ့အဂီၢ် ဒီးကဘျါက့ၤဝဲလၢနဘျုးနဖှိၣ်အပူၤအဂီၢ်န့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤန့ၣ်မ့ၢ်ဖိသၣ်ဒၣ်လဲာ်လီၤ. ဘၣ်ဆဲး insulin အိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, သူၣ်က့သးပှၢ်လၢဘၣ်ကွၢ်ဆၢၣ်မဲာ် သွံၣ်ဆၢစံၣ်ဆၢသ့ၣ်တဖၣ်န့ၣ် စုတကံခီၣ်တကံ ဒီးစုဆၢဆါခီၣ်ဆၢဆါ တၢ်သဝါထီၣ် ဒီးကပၢၤထီၣ်အါတလၢအိၣ်ဝဲဒၣ် တၢ်ကွၢ်ဆၢၣ်မဲာ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဝဲသ့ၣ်ဘၣ်ကတဲာ်ကတီၤအသးလၢတၢ်အီၣ်တၢ်အီစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးပၢပၢၤဘၣ် ပှၤလၢဘၣ်ကွၢ်ဆၢၣ်မဲာ်သွံၣ်ဆၢစံၣ်ဆၢ ဒိးစံးပျံၤသွါခဲလၢာ်ခဲဆ့ အဝဲသ့ၣ်ကအီၣ်ကအီဝဲဘၣ်လီၢ်ဘၣ်စး ဒီးကသံၣ်ကသီလၢဟံးန့ၢ်ဝဲကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်ဒီး တၢ်ဆူးတၢ်ဆါကကိညၢ်ဒီးကဘျါက့ၤဝဲခီဖျိနဘျုးနဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး သွံၣ်ထီၣ်တၢ်ဆူးတၢ်ဆါအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤစ့ၢ်ကီး နှလုံးသွေးကြောကျဉ်း အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသွံၣ်ကျိၤသ့ၣ်တဖၣ်နတ့လီၤ, ပသးဖျၢၣ်သ့ၣ်တဖၣ်နတ့လီၤ. တၢ်မၤအသးဒီးပှၤဒ်လဲၣ် မ့ၢ်လၢပတၢ်အီၣ်တၢ်အီအဃိ အတၢ်အိၣ်သးဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးနထံၣ်သ့ၣ်ညါခဲလၢာ်လီၤ. ဝံသးစူၤမၤဘျါက့ၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်း သ့ၣ်တဖၣ်မ့ၢ်ဂ့ၤ, သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ ကဘျါက့ၤဝဲလၢနဘျုးနဖှိၣ်အပူၤ မၤစၢၤဘၣ်န့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. တနီၤန့ၣ်ကလ့ၢ်အိၣ်လၢသဒံပူၤ ဘၣ်ကွဲးထုးထီၣ်ဝဲ, တနီၤ လၢၢ်အိၣ်လၢသဒံပူၤ ဘၣ်ကွဲးထုးထီၣ်ဝဲ, တနီၤန့ၣ်လၢၢ်အိၣ်လၢကလ့ၢ်ပူၤခံခီလၢာ် ဘၣ်ကွဲးထုးထီၣ်ဝဲ, တနီၤန့ၣ် ဘၣ်ဆဲးကသံၣ်ဖီၣ်လၢကလ့ၢ်ဂံၢ်ဘါအဂီၢ်, တနီၤဘၣ်အီကသံၣ်ဖီၣ်, တနီၤန့ၣ် ဘၣ်လဲကလ့ၢ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, နထံၣ်ဒီးနသ့ၣ်ညါနဖိနလံၤသ့ၣ်တဖၣ်ကိးဒံ ကိးဂၤဒဲးလၢ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. ဝံသးစူၤသးကညီၤလုၢ်လီၤဘၣ်က့ၤတၢ်ဆိၣ်ဂ့ၤ လၢကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးပှၤလၢဘၣ်ကွဲးသးသ့ၣ်တဖၣ်စ့ၢ်ကီးကဘျါက့ၤဝဲ, ဒီးပှၤလၢ ဘၣ်ဆဲးကသံၣ်ကသီသ့ၣ်တဖၣ်စ့ၢ်ကီး ဂံၢ်ဘါကအိၣ်က့ၤဝဲ, ဒီးလၢအတၢ်အိၣ်မူပူၤ ကမူဒီးကမၤလၤကပီၤဘၣ်ကစၢ်ဒိၣ်ဒိၣ်မုၢ်မုၢ်, ပှၤလၢဘၣ်လဲကလံၤသ့ၣ်တဖၣ်စ့ၢ်ကီး, ပှၤလၢဟ့ၣ်ကလံၤမ့ၢ်ဂ့ၤ, ပှၤလၢဟံးန့ၢ်ကလံၤမ့ၢ်ဂ့ၤ, တၢ်ခဲလၢာ်န့ၣ်ကဘၣ်လီၤဖီၣ်မံ ခံခီယာ်ဘါကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဝံသးစူၤသးကညီၤမၤစၢၤဘၣ် ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး လ့ဘဲနၢ်တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တနီၤန့ၣ်မ့ၢ်ဒၣ်လ့ဘဲနၢ်ယိယိလီၤ. တနီၤန့ၣ်ဘၣ်ဃးဒီးသွံၣ်, တနီၤန့ၣ်ဘၣ်ဃးဒီးသးဖျၢၣ်, တနီၤန့ၣ်ဘၣ်ဃးဒီးဘ့ၣ်ဖံး, အဃိသတးဒီးအဝဲသ့ၣ်န့ၣ် တၢ်ဆူးတၢ်ဆါအကလုာ်ကလုာ်န့ၣ် ဘၣ်တူၢ်ဘၣ်ခီၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤန့ၣ်မ့ၢ်ဒၣ်ဖိသးစၢ်လီၤ. တနီၤန့ၣ်အိၣ်လၢသးစၢ်အတီၢ်, တနီၤန့ၣ်အိၣ်လၢလူၤလၢ်ပၢ်အတီၢ်လံန့ၣ်လီၤ. တနီၤန့ၣ်မ့ၢ်ဝဲဒၣ်ကၠိဖိ, တနီၤန့ၣ်မ့ၢ်ဝဲဒၣ်ပှၤမၤတၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤလုၢ်လီၤဘၣ်တၢ်ဆိၣ်ဂ့ၤ, ဒုးထံၣ်အဝဲသ့ၣ်ကသံၣ်ခးဖီၣ်လၢဘၣ်လီၤဖီၣ်မံဒီးအဝဲသ့ၣ်, ဒီးလ့ဘဲနၢ်တၢ်ဆူးတၢ်ဆါအကလုာ်ကလုာ် ကဘျါက့ၤဝဲခီဖျိနဘျုးနဖှိၣ်နတၢ်သးကညီၤနတၢ်ဆိၣ်ဂ့ၤ ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး ဆံးက့းတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. အါတက့ၢ်လၢသးပှၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးဆံးက့းတၢ်ဆူးတၢ်ဆါလီၤ. အဝဲသ့ၣ်တဖၣ်ကဘၣ်ကတီၤအသးလၢတၢ်ဟးထီၣ်ဟးလီၤ တၢ်အီၣ်တၢ်အီစ့ၢ်ကီးန့ၣ်လီၤ. ဒုးထံၣ်အဝဲသ့ၣ်ကသံၣ်ခးဖီၣ်လၢ ဘၣ်လီၤဖီၣ်မံဒီးအဝဲသ့ၣ်, ဒီးအဝဲသ့ၣ် ဆံးက့းတၢ်ဆူးတၢ်ဆါကဘျါက့ၤဝဲခီဖျိနဘျုးနဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ခဲအံၤ ပသ့ၣ်ညါဘၣ်လၢဖိသၣ်တနီၤလၢအိၣ်ဖျဲၣ်ကတၢၢ်ခါ အိၣ်ဒီးသးဖျၢၣ်ဃိသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒုးကသံၣ်သရၣ်ကူစါဝဲသ့ၣ်, တနီၤစ့ၢ်ကီးန့ၣ် ကသံၣ်သရၣ်ပာ်ဝဲဒ်န့ၣ်လီၤ. အဝဲသ့ၣ်မ့ၢ်ဒၣ်ပှၤအိၣ်တလါဖိခံလါဖိဒီးမ့ၢ်ဒိၣ်ထီၣ်န့ၣ် ကသံၣ်သရၣ်သ့ၣ်တဖၣ်တဲဝဲဒၣ်လၢဘၣ်သ့ၣ်သ့ၣ်အတၢ်ကဂ့ၤထီၣ် ဒီးကတံာ်တၢၤက့ၤဒ်လီၢ်လီၢ်န့ၣ်လီၤ. တနီၤန့ၣ်ဘၣ်လဲၤဒိးပျးအသးလၢကသံၣ်သရၣ်, ဘၣ်လဲၤဆူဝ့ၢ်တကူၣ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ဒီးပအိၣ်စ့ၢ်ကီးဒီးဖိမုၣ်တနီၤလၢဘၣ်ကွၢ်ဆၢၣ်မဲာ်ဒီးသးဖျၢၣ်ဃိ ကသံၣ်သရၣ်မၤကွဲးတသ့ဘၣ်အဃိသတးဒီး ဘၣ်အီကသံၣ်ကသီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဃ့ဘါထုကဖၣ် ဖိလံၤဒိၣ်ဆံးပြံသွါကိးဂၤဒဲးလၢဘၣ်ကွၢ်ဆၢၣ်မဲာ်ဒီးသးဖျၢၣ်ဃိအတၢ်ဆူးတၢ်ဆါသ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ် ဒုးထံၣ်အဝဲသ့ၣ် ကသံၣ်ခးဖီၣ် ဒုးထံၣ်အဝဲသ့ၣ်ကသံၣ်သရၣ်လၢကူစါယါဘျါတၢ်အကျိၤအကွာ်ဘၣ် ဒီးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စးအီၤက့ၤဝဲကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဃ့ဘါထုကဖၣ်လၢမိၢ်ဒီးအိၣ်ဒီးဃုသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆၢကတီၢ်မ့ၢ်ဘၣ်ဒီး မိၢ်ဒီးဖိကထံၣ်ဘၣ်လီၤအသးပှဲၤဒီးတၢ်သးခုကသ့အဂီၢ်, ပဆၢဂ့ၤဘၣ်မိၢ်လၢအိၣ်ဒီးဃုသးကိးဒံကိးဂၤဒဲးစ့ၢ်ကီးန့ၣ်လီၤ. ဒီးပဃ့ဘါထုကဖၣ်လၢ မိၢ်လၢဘၣ်ကွၢ်ဆၢၣ်မဲာ်ဒီးဒၢလီၤတၢ်ဆူးတၢ်ဆါသ့ၣ်တဖၣ်အပူၤ တၢ်အဖျၢၣ်အိၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. သုတကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်တဂ့ၤ. မ့မ့ၢ်တခီန့ၣ် အဝဲသ့ၣ်ကထံၣ်န့ၢ်ကသံၣ်ခးဖီၣ်လၢ ဘၣ်လီၤဖီၣ်မံဒီးအဝဲသ့ၣ်ဒီးကအီဝဲ ဒီးကဘျါက့ၤဝဲ လၢနဘျုးနဖှိၣ်ပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးကစၢ်အဖိအလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနီၤကိညၣ်ထီၣ်အဃိ ပစံးဘျုးနၤလၢသးဒီဖျၢၣ်လီၤ. တမ့ၢ်တၢ်လၢတၢ်ပှဲၤဒံးဘၣ်, ဘၣ်ဆၣ်ဒီးပနာ်ဒီးပသ့ၣ်ညါလၢ နကမၤဘျါက့ၤအဝဲသ့ၣ်လီၤတံၢ်လီၤဆဲးအဃိ ပစံးဘျုးဆိပာ်စၢၤနၤလီၤတၢ်ဘျုးလီၤ. တနီၤဒုးဘၣ်အိၣ်လၢလီၢ်မံခိၣ် လၢအလါတဖၣ် လၢအနံၣ်တဖၣ် လၢအယံာ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်လီၤ. ပၢ်ယွၤဧၢ, နမ့ၢ်သ့တၢ်လၢကစၢ်လီၤ. ဝံသးစူၤသးကညီၤမၤဘျါဘၣ်က့ၤကယဲၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ် ကဘျါက့ၤဝဲခီဖျိနဘျုးနဖှိၣ် အဝဲသ့ၣ်အတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ကသံၣ်ခးဖီၣ်လၢသူဝဲဖှူဝဲသ့ၣ်တဖၣ်ခဲလၢာ်ခဲဆ့န့ၣ် ကဒိးန့ၢ်တၢ်ဆိၣ်ဂ့ၤ တၢ်စိတၢ်ကမီၤလၢအဟဲလၢနၤ, ဒီးအဝဲသ့ၣ်ကဘျါက့ၤဝဲလၢနဘျုးနဖှိၣ်အပူၤ ကအိၣ်က့ၤဒီးတၢ်သူၣ်ခုသးခုစံးဘျုးနၤကသ့အဂီၢ်စ့ၢ်ကီးန့ၣ် ပပၢၢ်ဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ခံးအစိကမီၤလုၢ်ဘၢ အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပမၤတသ့ဘၣ်. ဘၣ်ဆၣ်ဒီးလၢကစၢ်ခရံာ်အမံၤ မၤဟါမၢ်ကွံာ်တၢ်ခံးသ့ၣ်တဖၣ်ခဲလၢာ်ခဲဆ့လၢလုၢ်ဘၢအဝဲသ့ၣ်, ဒီးကအိၣ်က့ၤဒီးတၢ်သူၣ်ခုသးခု, ကအိၣ်က့ၤဒီးတၢ်စံးဘျုးကစၢ်ဖးဒိၣ်ဖးဒိၣ်, ကမ့ၢ်က့ၤဟံၣ်မုၣ်ဃီပၢၤသ့ၣ်တဖၣ် ကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢလၢ ဘၣ်ကွၢ်ဆၢၣ်မဲာ်တၢ်ခံးစိကမီၤလုၢ်ဘၢအဝဲသ့ၣ်တဖၣ်စ့ၢ်ကီး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ်လၢထီဘိအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ကစၢ် ဒီးယူးယီၣ်ပာ်ကဲကစၢ် ဒီးသးခုမုၢ်လၢ်ဘၣ်လၢကစၢ်အပူၤ, ဒီးယူာ်ဃီၤအစုတၢ်ဟ့ၣ်အကလုာ်ကလုာ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်အဂီၢ်, လၢပှၤမၤတၢ်သးခုကစီၣ်အဂီၢ်, လၢဒီပုၢ်ဒီဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, လၢထံလီၢ်ကီၢ်ပူၤအိၣ်ဝဲဒၣ်, လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤတဂၤဂ့ၤ ခံဂၤသၢဂၤ တၢ်ပာ်ဖှိၣ်ဂ့ၤ, ဟံၣ်ဒူၣ်ဃီထၢတဒူၣ်ဂ့ၤ, ဒီးတၢ်ကရၢကရိတခါဂ့ၤ, တၢ်အိၣ်ဖှိၣ်တခါဂ့ၤ, ပၢ်ယွၤဧၢ, အဝဲသ့ၣ်တဖၣ်မၤတၢ်သးခုကစီၣ်လၢအသနၢၣ်ဒၣ်ဝဲ, ဒီးအိၣ်ဒီးတၢ်သူၣ်ခုသးခုစံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်လီၤ. ဆိၣ်ဂ့ၤအဝဲသ့ၣ်အတၢ်ဖံးတၢ်မၤ, ဆူတထံၣ်န့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ကဘၣ်ဘျုးဘၣ်ဖှိၣ် အဆး 10 အဆး 100 ခီဖျိလၢမၤဘၣ်တၢ်သးခုကစီၣ်ဒ်အံၤအဃိ, ဒီးခါဆူညါမုၢ်နံၤမုၢ်သီကမူ ဒီးကမၤလၤကပီၤဘၣ်ဒံးကစၢ် ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ် ကယဲၢ်ပှၤလၢမၤတၢ်သးခုကစီၣ်ခီဖျိယူာ်ဃီၤအစုအတၢ်ဟ့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ခိၣ်နၢ်မိၢ်ပၢ် ဟံၣ်ဒူၣ်ဃီထၢလၢ ဆီၣ်ထွဲဖိလံၤလၢမၤတၢ်ထီၣ်လံာ်စီဆှံကၠိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးမၤတၢ်သးခုကစီၣ်လၢအသနၢၣ်ဒၣ်ဝဲလီၤ. ဆိၣ်ဂ့ၤဘၣ်အဝဲသ့ၣ်လၢအတၢ်အိၣ်မူပူၤ ဟံၣ်ဖိဃီဖိကိးဂၤဒဲး ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးဆူထံၣ်န့ၢ်တၢ်ဖံးတၢ်မၤကိးခါဒဲး ကဘၣ်ဘျုးဘၣ်ဖှိၣ် ဒိၣ်ဒိၣ်မုၢ်မုၢ် ဒီးကမူဒီးကမၤလၤကပီၤဘၣ်ဒံးကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပၢ်ယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်, ပိာ်မုၣ်ဝဲၤကျိၤ သးစၢ်ဝဲၤကျိၤ ခးတၢ် ဒီးတီၤဘျီကၠိ ဒီးပအိၣ်စ့ၢ်ကီးပၢ်သ့ၣ်တဖၣ်လၢမၤလိကစၢ်အကလုၢ်ကထါစ့ၢ်ကီးန့ၣ်လီၤ. ပမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒိၣ်မး, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါလၢထုးစုနဲၣ်ကျဲပှၤ, ပအိၣ်ဒီးခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးမူသကိးမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤလီၤ. ဆိၣ်ဂ့ၤဘၣ်ခိၣ်နၢ်ကိးဒံကိးဂၤဒဲးလၢ တၢ်တီခိၣ်ရိၣ်မဲလၢဝဲၤကျိၤကိးခါဒဲးအပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သရၣ်သရၣ်မုၣ်သ့ၣ်တဖၣ် ပှၤလၢမၤသကိးတၢ်သ့ၣ်တဖၣ် ပှၤလၢဟ့ၣ်လီၤသးသ့ၣ်တဖၣ်စ့ၢ်ကီး ကအိၣ်ဒီးသးတဖျၢၣ်ဃီ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး လၢခရံာ်တၢ်အိၣ်ဖှိၣ်အပူၤန့ၣ် ခီဖျိလၢမၤသကိးတၢ်ဃုဃုဖိးဖိးအဃိသတးဒီး တၢ်မူထီၣ်ဂဲၤထီၣ်ကအိၣ်ဝဲဒၣ်အါထီၣ် ကကဲထီၣ်ကစၢ်အလၤကပီၤဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ် ဒီးပၢပၢၢ်ဘၣ်ခိၣ်နၢ်သ့ၣ်တဖၣ် ဒီးဝဲၤကျိၤကိးခါဒဲး လၢခရံာ်တၢ်အိၣ်ဖှိၣ်အပူၤ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပစံးဘျုးနၤလၢပအိၣ်ဒီးတၢ်သးခုကစီၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပခိၣ်ပနၢ်သ့ၣ်တဖၣ်မ့ၢ်နဃုထၢအဝဲသ့ၣ်လီၤ. နပာ်လီၤဆီအဝဲသ့ၣ်လၢကဘၣ်ကဲခိၣ်ကဲနၢ်ဒီး ထုးစုနဲၣ်ကျဲသုးကျဲၤကတဲာ်ကတီၤတၢ်လၢ တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဝဲၤကျိၤသ့ၣ်တဖၣ်အိၣ်ဝဲဒၣ်အါမး, ပှၤကညီဘျၢထံခွ့ၡၢၣ်မ့ၢ်ဂ့ၤ, ကီၢ်ပယီၤဘျၢထံခွ့ၡၢၣ်မ့ၢ်ဂ့ၤ, ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်ကိးဒံကိးဂၤဒဲး လၢအတၢ်ဖံးတၢ်မၤကိးခါဒဲး ဝဲၤကျိၤကိးခါဒဲးသ့ၣ်စ့ၢ်ကီး လၢတၢ်ဘၣ်ထွဲဒီးကီၢ်အတီၤ ခရံာ်တၢ်အိၣ်ဖှိၣ်အတီၤ တၢ်မၢလီၤအတီၤ လၢထံဆၢကီၢ်ဆၢ လၢထံဂၤကီၢ်ဂၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်ဘၣ်ထွဲ တၢ်မၤ တၢ်သးခုကစီၣ်တၢ်ဖံးတၢ်မၤခဲလၢာ်ခဲဆ့ ကလဲၤအသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်နပှၤဃုထၢဖိသ့ၣ်တဖၣ် လၢအတီဒၣ်ဝဲကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒီး မၤတၢ်သးခုကစီၣ်လၢတၢ်ဘၣ်နသးအပူၤ, ဒီးခီဖျိလၢအဝဲသ့ၣ်အတၢ်ဟ့ၣ်လီၤအသးအဃိ တၢ်သးခုကစီၣ်တၢ်ဖံးတၢ်မၤ ကဂုၤထီၣ်ပသီထီၣ်ဒိၣ်ဒိၣ်မုၢ်မုၢ် ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ် ပခိၣ်ပနၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, လၢခရံာ်တၢ်အိၣ်ဖှိၣ်ပူၤဒုးအိၣ်ဒီးတၢ်မၤလီၢ်တခါစ့ၢ်ကီးန့ၣ်လီၤ. အူယံၤနီၣ်တၢ်မၤလီၢ် သရၣ်မုၣ်ဒီးဟံၣ်ဖိဃီဖိလၢတီခိၣ်ရိၣ်မဲ လၢတၢ်ဘၣ်ထွဲဒီးဖိသၣ်သ့ၣ်တဖၣ် လၢဖိသၣ်မိၢ်ပၢ်သ့ၣ်တဖၣ် တၢ်ခဲလၢာ်န့ၣ် ကမ့ၢ်ဒၣ်ဝဲလၢနလၤကပီၤအဂီၢ် ဆိၣ်ဂ့ၤပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်သ့ ဆိၣ်ဂ့ၤ ပကယဲၢ်ပှၤမၤတၢ်သးခုကစီၣ်လၢဘၢၣ်ကဝီၤအဝဲန့ၣ် ကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲး ဆၢတၢ်အဂ့ၤကတၢၢ် ဒီးဒ်ဂုာ်ကျဲးစၢးဝဲအသိး ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ပာ်ဒ့ၣ်ပာ်ကမၣ်ကသ့အီၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မး လၢပဘူၣ်ထီၣ်ဘါထီၣ်ဘၣ်ကစၢ်ကိးဂီၤဒဲးအဃိန့ၣ်လီၤ. ပၢ်သးဘိစီဆှံယွၤဧၢ, ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်တိၢ်နီၣ်ဖံးဃာ်ကစၢ်ကလုၢ်ကထါ ဒီးမူထွဲမၤထွဲလၢပတၢ်အိၣ်မူပူၤ ဒီးမူမၤလၤကပီၤကစၢ်လၢပတၢ်အိၣ်မူပူၤ ထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤလီၤ. ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ဘၣ်ဆၣ်ဒီးနအဲၣ်ပှၤလီၤ. ပတလီၤအဲၣ်နာ်က့နအဲၣ်ပှၤ, ပဂံၢ်စၢ်ဘါစၢ်နာ်က့ဒီးနပာ်ပှၤလၢဖိအလီၢ်ဒီးထီဘိ နဟ့ၣ်ပှၤတၢ်ဂံၢ်တၢ်ဘါ, နဒိးသန့ၤနသးလၢပဂီၢ်, ဒီးပမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်န့ၣ် ပကသ့ၣ်ညါလီၤပသး, ပမ့မ့ၢ်ပှၤဂံၢ်စၢ်ဘါစၢ်သနာ်က့ ပကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ, ဟံးန့ၢ်တၢ်ဂံၢ်တၢ်ဘါလၢနၤ, ဒီးပကကွၢ်ထီၣ်နၤလိၤလိၤ လဲၤတၢ်ဒံးတၢ်ဘၣ်နသးကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢၤပှၤန့ၣ်တက့ၢ်. ပအိၣ်ဘၣ်လၢထံကီၢ်တဘ့ၣ်ပှဲၤဒီးတၢ်သဘံၣ်ဘုၣ်လီၤ. တၢ်လဲၤတၢ်က့ၤကီခဲလီၤ. ပဆၢဂ့ၤဆၢဝါဘၣ်က့ၤပှၤလၢဘၣ်လဲၤဘၣ်က့ၤတၢ်တနံၤညါအံၤသ့ၣ်တဖၣ် လၢအတၢ်ဖံးတၢ်မၤအပူၤ ကလဲၤဘၣ်ဝဲဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်တြီမၤတံာ်တာ် ပှၤလၢအိၣ်ဒီး appointment သ့ၣ်တဖၣ်မ့ၢ်ဂ့ၤ, interview သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်လိၣ်ဘၣ်စးဝဲကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးပၢပၢၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးကျိချံမျိာ်သၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါပူၤအါတီၤ လၢထံလီၢ်ကီၢ်ပူၤအါမးစ့ၢ်ကီးန့ၣ်လီၤ. တနီၤသးသမူဒၣ်လဲာ် ဘၣ်လီၤမၢ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပမၤတသ့ဘၣ်, ဘၣ်ဆၣ်ဒီးတၢ်ခဲလၢာ်န့ၣ် နထံၣ်နသ့ၣ်ညါလီၤ. အဃိသတးဒီးပကွၢ်ထီၣ်တၢ်ဆူနအိၣ် ဒီးဃ့ဘါထုကဖၣ်လၢဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤ ဘၣ်အိၣ်လၢကျိချံမျိာ်သၣ်အကျါသ့ၣ်တဖၣ်န့ၣ် အဂီၢ်လီၤ. အဝဲသ့ၣ်တဖၣ်တနီၤဒုးဘၣ်အိၣ်ကဒၢအသးဒီး ဟဲတုၤလၢခူပူၤဝ့ၢ်ပူၤအဃိတၢ်ဘျုးလီၤ. ဘၣ်ဆၣ်ဒီးတနီၤန့ၣ် ဘၣ်အိၣ်လၢက့ပူၤပှၢ်ပူၤဒ်န့ၣ်လီၤ. တၢ်ဆူးတၢ်ဆါအဆၢကတီၢ် အဝဲသ့ၣ်ကအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ဆူးတၢ်ဆါ ကမံဘၣ်မုာ်မုာ်ခုၣ်ခုၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ပမၤတသ့ဘၣ်, ပယူာ်ဃီၤပစုအတၢ်ဟ့ၣ်လၢတသ့ဘၣ်, ပလဲၤလၢတသ့ဘၣ်, ဘၣ်ဆၣ်ဒီးနမ့ၢ်ကစၢ်လၢအသ့တၢ်လၢာ် နအီၣ်ဃိထီၣ်တၢ်ဆိၣ်ဂ့ၤအကျဲလၢပှၤကညီမၤတသ့ဘၣ်သ့ဝဲဒၣ်န့ၣ်လီၤ. ဝံသးစူၤလူလီၤဘၣ်တၢ်ဆိၣ်ဂ့ၤ တၢ်မၤစၢၤလၢပဒီပုၢ်ဝဲၢ်ဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပအိၣ်ဒီးတၢ်လီၢ်အါပူၤအါတီၤဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤ, ဒီးတၢ်လီၢ်တနီၤန့ၣ် ထံတလီၤဒံးဘၣ်အဃိသတးဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်လီၤမုၢ်လီၤမၢ်တၢ်ကီတၢ်ခဲအကလုာ်ကလုာ်န့ၣ်လီၤ. ခီဖျိလၢထံဘၣ်အၢဘၣ်သီသ့ၣ်တဖၣ်အဃိသတးဒီး ဝံသးစူၤမၤစၢၤဘၣ်ဒ်သိးတၢ်ဆူးတၢ်ဆါသ့ၣ်တဖၣ် သုတအါထီၣ်ဝဲတဂ့ၤ. မ့မ့ၢ်တခီန့ၣ် ထံကလီၤက့ၤဝဲဂ့ၤဂ့ၤဘၣ်ဘၣ်, ဒီးပှၤကိးဂၤဒဲးကပူၤဖျဲးက့ၤဒီး တၢ်ကီတၢ်ခဲ တၢ်သူၣ်ဖှီၣ်သးယာ်ကသ့အဂီၢ်စ့ၢ်ကီးန့ၣ် ဝံသးစူၤသးကညီၤပၢပၢၤဘၣ်တၢ်လီၢ် ကိးလီၢ်ကိးခါဒဲးလၢထံဒိၣ် ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤစ့ၢ်ကီးန့ၣ်တက့ၢ်. ပအိၣ်ဒီးခိၣ်နၢ်သ့ၣ်တဖၣ်လၢသူၣ်ခံသးခံလီၤ. ဒီးပဆၢဂ့ၤဆၢဝါအဝဲသ့ၣ် ဒ်သိးအဝဲသ့ၣ်ကလဲလိာ်က့ၤအသးလီၤ. ဘၣ်ဆၣ်သနာ်က့ဒီးတၢ်ခဲလၢာ်န့ၣ် မ့ၢ်ဒၣ်နဟ့ၣ်အခွဲးအယာ်အဃိသတးဒီး မၤဝဲသ့မၤဝဲန့ၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, ပအၢၣ်လီၤတၢ်ဘၣ်နသးလီၤ. ပမ့မ့ၢ်ပှၤသ့ၣ်တဖၣ်လၢအိၣ်လၢတၢ်ကီတၢ်ခဲ တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီအကတီၢ်ဘၣ်ဆၣ်သနာ်က့ဒီး နအိၣ်လၢပကပၤ, ဒီးနအိၣ်ကတဲာ်ကတီၤနသးလၢ နကဟ့ၣ်ပှၤတၢ်သန့ၤအလီၢ်, နကဟ့ၣ်ပှၤတၢ်ဂံၢ်တၢ်ဘါ, နကဝံစၢၤပတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆူးတၢ်ဆါ, ဒီးတၢ်ဃၢတၢ်စုၣ်သ့ၣ်တဖၣ်ခဲလၢာ်ခဲဆ့လီၤ. အဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဝံသးစူၤမၤစၢၤပှၤဒ်သိးပကမ့ၢ်ဆၢဃဲၤပှၤသ့ၣ်တဖၣ်လၢ သုတကဒံကဒါတဂ့ၤ. မ့မ့ၢ်တခီ ပကအိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, ဒီးပကတိဖျိမၤနၢၤ တၢ်ဆူးတၢ်ဆါ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဝံဃၢသ့ၣ်တဖၣ်လၢနဂံၢ်နဘါ, ဒီးပကမူမၤလၤကပီၤနၤလၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢၤပှၤန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တဟါညါအံၤစ့ၢ်ကီးဒ်မ့ၢ်မုၢ်သၢနံၤအသိးဒီး ပအိၣ်ဒီးမုၢ်သၢနံၤတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပအးလီၤဆိတၢ်ဘူၣ်တၢ်ဘါတဘျီညါအံၤလၢနစုပူၤန့ၣ်လီၤ. ဝံသးစူၤပၢပၢၤဘၣ်တၢ်ဘူၣ်တၢ်ဘါတဘျီညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, တၢ်သူၣ်ဝံသးဆၢ, တၢ်ဒ့တၢ်အူ, ဒီးတၢ်ထုကဖၣ်ခဲလၢာ်ခဲဆ့န့ၣ် ပအးလီၤဆိလၢနစုပူၤလီၤ. တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဘၣ်နသးလၢနလၤကပီၤအဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤဒီးပၢပၢၤဘၣ်ကယဲၢ်ပှၤလၢဘၣ်တီခိၣ်ရိၣ်မဲသ့ၣ်တဖၣ်, ဒီပုၢ်ဝဲၢ်သ့ၣ်ယွၤအပှၤဂီၢ်မုၢ်သ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပာ်သူၣ်ပာ်သး ဒီးပကဟဲသုးဘူးဃီၤပသးဆူနခီၣ်ထံးမဲာ်ညါ အိၣ်ဒီးတၢ်ဘူၣ်တၢ်ဘါထီၣ်နၤပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢၤပှၤန့ၣ်တက့ၢ်. ပဝဲသ့ၣ်လၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ပဘူၣ်ထီၣ်ဘါထီၣ်ကစၢ်ဝံၤဒီး ဒ်ပအးလီၤတ့ၢ်ပတၢ်အိၣ်မူလၢကစၢ်အစုပူၤဒီး တဂၤဒီးတဂၤလၢပလီၢ်ပကျဲ ကအိၣ်ဒီးတၢ်လဲၤတၢ်က့ၤတၢ်ဖံးတၢ်မၤစုာ်စုာ်န့ၣ်လီၤ. ပတၢ်လဲၤခီဖျိတနံၤညါအံၤကမ့ၢ်ဒၣ်ဝဲ လၢနဘျုးနဖှိၣ်အပူၤ ပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ, ပတၢ်အိၣ်မူသုတမ့ၢ်တၢ်လီၤဃံၤလၢပှၤဂၤအဂီၢ်တဂ့ၤ, မ့မ့ၢ်တခီန့ၣ် ကကဲထီၣ်တၢ်ဆိၣ်ဂ့ၤ ဒီးတနံၤညါကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ပှၤန့ၣ်တက့ၢ်. ပအိၣ်ဒီးခိၣ်နၢ် မိၢ်ပၢ်သရၣ်သမါလၢဆဲးကျိးန့ၢ်ဒီးလၢ ထံဆၢကီၢ်ဆၢထံဂၤကီၢ်ဂၤသ့ၣ်တဖၣ်လီၤ. တၢ်ဆၢကတီၢ်တဒ်သိးဘၣ် ပခိၣ်ပနၢ်တနီၤ ဟံၣ်ဖိဃီဖိတနီၤ အဝဲသ့ၣ်ဒုး ဘူၣ်ထီၣ်ဘါထီၣ်ကစၢ်ဝံၤဒီး ကအိၣ်လၢတၢ်မံတၢ်ဂဲၤန့ၣ်လီၤ. ပၢ်ယွၤဧၢ ဆိၣ်ဂ့ၤဘၣ် အဝဲသ့ၣ်ကိးဂၤဒဲး ကဟံးန့ၢ်တၢ်အိၣ်ဘှံးအိၣ်သါ ကမံဘၣ်မုာ်မုာ်ခုၣ်ခုၣ်ကိးဂၤဒဲး ဒီးတနၤညါအတီၢ်ပူၤကသ့, ဒီးဖိလံၤသ့ၣ်တဖၣ်လၢကဘၣ်လဲၤတၢ်ဖံးတၢ် ဘၣ်မၤတၢ်လၢမုၢ်ဆါခီ မုၢ်ဃ့ၢ်လီၤ မုၢ်နၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးပၢပၢၢ်ဘၣ်အဝဲသ့ၣ်ကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ, တၢ်ဖံးတၢ်မၤကလဲၤသးဂ့ၤဂ့ၤဘၣ်ဘၣ် ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤဒီတနံၤညါ ဒီးတဆၢကတီၢ်ညါကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်န့ၣ်တက့ၢ်. ပၢ်ယွၤဧၢ, နထံၣ်ဒီးနသ့ၣ်ညါပှၤနၤန့ၣ် ပသ့ၣ်ညါလီၤပသးလီၤ. တချုးလၢပဃ့ဒံးဒၣ်လဲာ်န့ၣ် နထံၣ်ဒီးနသ့ၣ်ညါပတၢ်ဃ့သ့ၣ်တဖၣ်န့ၣ်လီၤ. ပဝံသးစူၤတြူာ်ကွံာ်ကယဲၢ်တၢ်လၢအတြီတၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးမၤလၢပှဲၤပတၢ်ဃ့ဒံးတၢ်ဘၣ်နသး, ခီဖျိပခိၣ်သးဘိကစၢ်ခရံာ်အမံၤစီဆှံအဃိ ပကွၢ်ထီၣ်နၤဒီးပဃ့တၢ်, ဒီးပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤဒ်ပပျၢ်ကွံာ်ပှၤဂၤအကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုပျံၤထီၣ်မ့ၢ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ် စံးဟဲတၢ်လၢတၢ်ဖီခိၣ်လၢပှၤ ဆံတနံၣ် မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးဘၣ်နၤလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤလၢတၢ်ဃူတၢ်ဖိး, တၢ်ကူၣ်ဘၣ်ကူၣ်သ့, တၢ်ဂံၢ်တၢ်ဘါ, ဒီးကစၢ်ယွၤကမ့ၢ်ပှၤလၢအဆှၢနၤ, ဒီးနကမၤန့ၢ်အတၢ်အဲၣ် လၢနတၢ်ဒိၣ်ထီၣ်ဆူညါ, ကဲထီၣ်ပှၤမံၤဟူသၣ်ဖျါ, ကဲထီၣ်ပှၤလၢဖျိစိလၢတၢ်ဂ့ၤတပၤ, ဒီးဘၣ်ဘျုးဘၣ်ဆိၣ်ဂ့ၤန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, ဒီးတနံၤအံၤအတၢ်နဲၣ်ပှၤကျဲကစၢ်ကလုၢ်ကထါ လၢပနၢ်ဟူအီၤ သုတမ့ၢ်ထဲတၢ်နၢ်ဟူ, မ့မ့ၢ်တခီပကပိာ်ထွဲအီၤ, ဒ်သိးတၢ်ဆိၣ်ဂ့ၤဆိၣ်ဝါကအိၣ်ထွဲ, ကပိာ်ထွဲပခံ, ယွၤတၢ်ဆိၣ်ဂ့ၤကလီၤဘၣ်လၢပိာ်မုၣ်ကရၢခိၣ်နၢ်သ့ၣ်တဖၣ် ဒီးပှၤလၢအမၤသကိးတၢ်ကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤအံၤပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါဒီးဘူၣ်ထီၣ်ဘါထီၣ်ယွၤကိးဂၤဒဲး, လီၤဆီဒၣ်တၢ် ယွၤတၢ်ဆိၣ်ဂ့ၤကလီၤဘၣ်လၢ ပပုၢ်ဒ့ခွါအစ့လၢတနံၤအံၤပှဲၤထီၣ်ဝဲဒၣ် 11 နံၣ်တီတီဒီးလၢတၢ်မၤလိမၤဒိးအပူၤ, အဝဲကစၢ်ယွၤကဖှူအီၤ, ကစၢ်ယွၤကလဲၤတၢ်ဒီးအီၤ, ဒီးပထံၣ်မ့ၢ်ဖိခွါတဂၤ လၢအဝဲဒၣ်အိၣ်ဝဲသ့မးလၢတၢ်အိၣ်သးခဲလၢာ်အဖီခိၣ်အသိး ကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်ဖံလၢအံးထွဲကွၢ်ထွဲအီၤ, ဒုးဒိၣ်ထီၣ်အီၤ, မုၢ်ဂၤလၢအံးထွဲကွၢ်ထွဲအီၤ ဒုးဒိၣ်ထီၣ်အီၤ, ယွၤတၢ်စံၣ်ကလီၤဘၣ်လၢ မၤသရၣ်မုၣ်နီၣ်ဂ့ၤလၢချံးန့ၣ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤပှၤလၢအချံးန့ၣ်နံၤအိၣ်ဖျဲၣ်ဆၢက့ၤကိးဂၤဒဲးတကးဒံးဘၣ်, ပှၤလၢဘၣ်ဆူးဘၣ်ဆါ, ပှၤလၢအိၣ်ဒီး appointment, တနံၤအံၤပှၤလၢနုာ်လီၤတၢ်ထုကဖၣ်ထးသွဲ, ဃုာ်ဒီးတနံၤအံၤပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါတဂၤဘၣ်တဂၤ, လၢသရိာ်စိမိၤပူၤမ့ၢ်ဂ့ၤ, Zoom meeting ပူၤမ့ၢ်ဂ့ၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပကသးစၢ်စီဆှံ ဂၢၢ်ကျၢၤမူ, ဂၢၢ်ကျၢၤမူလၢ Happy Birthday, ဒီးပကသး Happy New Day. Happy birthday to you. Happy birthday to you. Happy birthday to ဂၢၢ်ကျၢၤမူ. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life. Happy long life to you. Happy long life to you. Happy long life, happy long life. Happy long life to you. Happy New Day. Happy New Day to you. Happy New Day to you. Happy New Day to you all. Happy New Day to you. Happy New Day to you all. တၢ်ဘျုး, တၢ်ဘျုးကိးဂၤဒဲး.